မ့တမ့ၢ်လၢနၤ, ယလဲၤယဲတသ့, ယလိၣ်ဘၣ်ယဲနၤ ကိးမုၢ်နံၤ ယ့ၣ်ၡူးယကစၢ်, ပှၤအုၣ်ခီယၤ, ပှ့ၤက့ၤယၤလၢတၢ်ဟးဂီၤအပူၤ, ယသ့ၣ်ညါယဲဒၣ်, ယတလဲၤထဲကျဲဘၣ်, ယကစၢ်ယ့ၣ်ၡူးအိၣ်ဒီးယၤ. မ့ၢ်ယပှၤကွၢ်သိ ဆှၢယၤထီဘိ, အ့မၤနူၤအ့လးယွၤအိၣ်ဒီးယၤ, ယသမံယသးလၢနၤ. ဟါလ့လူယၤ. မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ ဒီးဘၣ်တၢ်မၤပီးလၢတၢ်ထီကတၢၢ်တက့ၢ်. စံးထီၣ်ပတြၢၤယွၤတက့ၢ် အဂ့ၢ်ဒ်အံၤဝဲလီၤ. အဘျုးအဖှိၣ်ဝဲလီၤ. ထူလီၤယိာ်ဒီးတၢ်မ့ၢ်တၢ်တီန့ၣ် အိၣ်ဝဲဒၣ်စိစိဃၣ်ဃၣ်လီၤ. ပကဲတၢ်ဆိၣ်ဂ့ၤပာ်စီဆှံယွၤ တၢ်ဘျုးတၢ်ဖှိၣ်ဒိၣ်မးတဂၤညါ ပစးကဒီးပစံးဘျုးကနၣ်ဒိၣ်ဒိၣ်အါလၢပတၢ်မူပူၤန့ၣ်လီၤ. တၢ်ခဲလၢာ်ခဲဆ့မ့ၢ်ယွၤဝဲ, တၢ်ခဲလၢာ်ခဲဆ့မ့ၢ်နတၢ်, ဒီးတၢ်ခဲလၢာ်ခဲဆ့န့ၣ်ပၢအီၤလၢနစိနကမီၤ. တနံၤညါပစံးဘျုးကနၣ်ဒိၣ်မး တဂီၤညါပစံးဘျုးယွၤဘျုးကိၢ်မီၤ နမံၤကဘၣ်တၢ်စံးထီၣ်ပတြၢၤဒီးမၤတၢ်ပှၤကစိစိဃၣ်ဃၣ်န့ၣ်လီၤ. တဂီၤညါတၢ်ဘျုးတၢ်ဖှိၣ်ဒိၣ်ကတၢၢ် လၢကစၢ်ယွၤနဂံၢ်ဒံးပှၤလၢပှၤမူစ့ၢ်တဖၣ်အကျါ ဖုဆူနီၣ်ထီၣ်, ပမၤန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤ, ဟဲထီၣ်လၢတၢ်ဘူၣ်လီၤဘါလီၤ ဒ်သိးဒီးပကန့ၢ်ရ့လိာ်မုာ်စးထီၣ်နၤ, ဃုာ်ဒီးတၢ်အိၣ်ဖှိၣ်ဖိ တံၤသကိးဒီပုၢ်ဒီဝဲၢ်, ယွၤအခ့ယွၤအပှၤ နပှၤဂီၢ်မုၢ်အိၣ်လၢတၢ်လီၢ်အါပူၤအကျါတဂီၤညါလၢတၢ်ဆါတဖျၢၣ်ဃီ, ပမၤန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်အဂ့ၤတဂီၤညါ လၢပကန့ၢ်ရ့လိာ်မုာ်စးထီၣ်နၤ, မၤလိစ့ၢ်ကီးယွၤနကလုၢ်ကထါ, ဒီးစံးဘျုးစံးထီၣ်ပတြၢၤကစၢ်ယွၤ, ဒီးတၢ်ဒိၣ်ကတၢၢ်ဒီးပကဘၣ်ထုကဖၣ်ဃ့တၢ်ဆိၣ်ဂ့ၤဆိၣ်ဝါအအိၣ်န့ၣ်လီၤ. ပစံးဘျုးယွၤဘျုးဖှိၣ်ဒိၣ်မးတဂီၤညါအံၤ, မ်ကစၢ်ယွၤနကဆိၣ်ဂ့ၤက့ၤနကလုၢ်ကထါလၢကဟဲတုၤအိၣ်ပှၤ, ဒီးတၢ်လၢပကမၤတဂီၤညါကဲတၢ်လၤတၢ်ကပီၤလၢကစၢ်ယွၤအဂီၢ် ဆိၣ်ဂ့ၤဒီးမၤစၢၤဘၣ်က့ၤ, မ်ယွၤနစိနကမီၤ ယွၤအစိမုၢ်စီဆှံကဟဲလီၤလၢပဆူပကျါတဂီၤညါန့ၣ်လီၤ. တဘျီဃီစ့ၢ်ကီးတဂီၤညါ ကစၢ်ယွၤနကကွၢ်က့ၤနဖိမုၣ်ဖိခွါ, ယွၤနဖိမုၣ်ပျဲၢ်နဘီၣ်, ကိးဒံကိးနီၢ်ဂၤဒဲးတဂီၤညါ တနီၤနီၤ မၤတကဲတကီဘၣ် လီၤဘှံးလီၤတီၤလၢနီၢ်ခိနီၢ်ခီအိၣ်, တနီၤလီၤဘှံးလီၤတီၤစ့ၢ်ကီးလၢစိၤလၢဆါအိၣ်လီၤတဂီၤညါ ကစၢ်ယွၤနကဒုးပၢဆူၣ်ထီၣ်ဝဲသ့ၣ်တဖၣ်, ပဝဲဒၣ်တၢ်စူၢ်ဘံစါမုၢ်တၢ်ဂံၢ်တၢ်ဘါ တဂီၤညါ ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပစံးဘျုးကနၤလၢတၢ်ခဲလၢာ်ခဲဆ့အပူၤလီၤ. လၢတဂီၤညါပအးလီၤက့ၤတၢ်ဆၢကတီၢ်လၢနစုပူၤ, အိၣ်ဒီးပှၤဒီးမၤစၢၤပှၤ က့ၤနၤခီဖျိကစၢ်ယ့ၣ်ၡူးခရံာ်မံၤ ပှၤစီဆှံယွၤလၢမူခိၣ်ဧၢ, အၤမ့ၣ်. တဂီၤလၢ်ဂ့ၤ, ကစၢ်ယွၤဘျုးဖှိၣ်ဒိၣ်မး လၢပပူၤဆူၣ်ထီၣ်မၤန့ၣ် တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဒီးတဂီၤလံ လၢပကန့ၢ်ရ့လိာ်မုာ်လိာ်ဒီးဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤလၢတဂီၤညါ, မ့ၢ်တၢ်စူၢ်ခုသးခုဒိၣ်မးလီၤ. ပသးခုတလိာ်မုာ်ဘၣ် လၢကစၢ်ယွၤဖိမုၣ်ဖိခွါ ယွၤအခ့ယွၤပှၤကိးဂၤဒဲးတဂီၤညါ, လၢချုးန့ၢ်ဘၣ်တၢ်ဆၢကတီၢ်အဂ့ၤလၢတဂီၤညါလၢ ပဘူၣ်စ့ၢ်ကီးဘါစ့ၢ်ကီးယွၤလၢတဂီၤညါန့ၣ်လီၤ. တဂီၤညါပကဟ့ၣ်လၤကပီၤစ့ၢ်ကီးကစၢ်ယွၤ တၢ်ဆါဝံၤလၢ 364, 364 မိၢ်ယၤဘူၣ်ထီၣ် လၢနတၢ်ဆါဧၢ, မ့ၢ်နကဲထီၣ်ယဲနကလုၢ်ယနၢ်ဟူလံ, ဘၣ်ဆၣ်လၢတၢ်နာ်မိၢ်စုဘူၣ်ထီၣ်ဒံး, ဒီးအိၣ်ဆိးယဲလၢနထံၣ် ဒ်ကဘူၣ်ထီၣ်ဘူၣ်ထီၣ်စးစးဘိၣ်ဘူးဒီးနၤ, လၢထူၣ်စုညါမိၢ်ယၤဘူၣ်ထီၣ် ဘူၣ်ထီၣ်စးစးဘိၣ်ဒ်ကဘူၣ်ထီၣ်မိၢ်ဘၣ်ယၤ. 364 လၢပကစၢ်စ့ၢ်ကီး လၢနတၢ်ဆါဧၢ, မ့ၢ်ယကဲထီၣ်ယဲ နကလုၢ်ယနၢ်ဟူလံ, ဘၣ်ဆၣ်လၢတၢ်နာ် မိၢ်စုဘူၣ်ထီၣ်ဒံး, ဒီးအိၣ်ဆိးယဲလၢနထံၣ် ဒ်ကဘူၣ်ထီၣ် ဘူၣ်ထီၣ်စးစးဘိၣ်ဘူးဒီးနၤလၢထူၣ်စုညါ, မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးစးဘိၣ် ဒ်ကဘူၣ်ထီၣ်မိၢ်ဘၣ်ယၤ, ဒ်ကမၤနၢၤတၢ်လၢယသူၣ်ယသး, မ်ယဂံၢ်ယဘါဆူၣ်ထီၣ်, တၢ်လၢဟီၣ်ခိၣ်အံၤ ယတသးလီၤဘၣ်, မူခိၣ်ကဲထီၣ်လၢယဂီၢ်, ဒ်ကဘူၣ် ထီ ဘူၣ်ထီၣ်စးဆၢဖိ ဘူၣ်ဒီးနၤလၢထူၣ်စုညါ မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးဆၢဖိ ဒ်ကဘူၣ်ထီၣ်မိၢ်ဘၣ်ယၤ ဘၣ်ဆၣ်တုၤယထံၣ်အကစၢ်နီၣ်ဝဲ လၢတၢ်စံးထံကျိဘၣ်ခိၣ် တၢ်ကမုာ်ဆံးဒိၣ် လဲၤတသ့လၢၤဘၣ် မ့ၢ်တၢ်မုာ်လၢထီၣ်ပှဲၤထီၣ် ဒ်ကဘူၣ်ထီၣ် ဘူၣ်ထီၣ်စးဆၢဖိ ဘူၣ်ဒီးနၤလၢထူၣ်စုညါ မိၢ်ယၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးဆၢဖိ ဒ်ကဘူၣ်ထီၣ်မိၢ်ဘၣ်ယၤ အၤမ့ၣ်. စံးဘျုးမုၢ်ကျါနီၤ. တၢ်စံးဘျုးလဲၤကီလဲၤဘျီလဲၣ်န့ၣ် မုၢ်ကီဘျီလီၤ. ကဲတၢ်စံးဘျုးလၢဟံၣ်ဘါပှၤဒိၣ်မးနီၤ. တဂီၤညါပကီၢ်ဒီးစီၤကလုၢ်ကထါန့ၣ် လံာ်စီဆှံန့ၣ် ပကမၤလိတဘျုးဆၢ တမၤယၤကဖးလၢလံာ်စီဆှံ 1 ကွဲးနီၣ်တၢ် အဆၢဒိၣ် 29, 1 ကွဲးနီၣ်တၢ် အဆၢဒိၣ် 29 အဆၢဖိ 11, 12, 13. 1 ကွဲးနီၣ်တၢ် အဆၢဒိၣ် 29 အဆၢဖိ 11, ကစၢ်ဧၢ, တၢ်ဒိၣ်တၢ်စိကမီၤ, ဒီးတၢ်လၤတၢ်ကပီၤ, ဒီးတၢ်မၤနၢၤတၢ်, ဒီးတၢ်ကဟုကညီၢ်န့ၣ်အိၣ်ဝဲဒီးနၤလီၤ. အဂ့ၢ်ဒ်အံၤ, ကယဲၢ်တၢ်အိၣ်ဝဲလၢမူခိၣ်, တၢ်အိၣ်လၢဟီၣ်ခိၣ်န့ၣ်မ့ၢ်နတၢ်လီၤ. တၢ်အဘီအမုၢ်မ့ၢ်နတၢ်, ကစၢ်ဧၢ, ဒီးနအိၣ်လၢတၢ်ခဲလၢာ်အဖီခိၣ်လီၤ. တၢ်ထူးတၢ်တီၤ ဒီးတၢ်လၤတၢ်ကပီၤဟဲဝဲလၢနၤ, ဒီးနပၢတၢ်ခဲလၢာ်, တၢ်ဂံၢ်တၢ်ဘါ ဒီးတၢ်စိတၢ်ကမီၤ အိၣ်လၢနစုပူၤ, ဒီးနစုပာ်ဒိၣ်တၢ်, ဒီးဟ့ၣ်လီၤတၢ်ဂံၢ်တၢ်ဘါလၢပှၤခဲလၢာ်လီၤ. ဒီးခဲကနံၣ် ကစၢ်ဧၢ, ပအူထီၣ်နၤ ဒီးပကစံးထီၣ်ပတြၢၤနမံၤ အိၣ်ဝဲဒီးအလၤကပီၤလီၤ. အၤမ့ၣ်. พระวจนะคำของพระเจ้านะครับ ที่เราจะศึกษาร่วมกันในเช้าวันนี้นะครับ ปรากฏในพระธรรม 1 พงศาวดารนะครับ 1 พงศาวดารบทที่ 29 นะครับ ข้อที่ 11 1 พงศาวดารบทที่ 29 ข้อที่ 11 ข้าแต่องค์พระผู้เป็นเจ้า ความยิ่งใหญ่ ฤทธานุภาพ เกียรติ บารมี และเดชานุภาพเป็นของพระองค์ ทุกสิ่งในฟ้าสวรรค์และแผ่นดินโลกเป็นของพระองค์ ข้าแต่องค์พระผู้เป็นเจ้า ราชอาณาจักรเป็นของพระองค์ พระองค์ทรงเป็นที่ยกย่องเทิดทูนในฐานะประมุขเหนือสิ่งสารพัด ความมั่นคงและเกียรติมาจากพระองค์ พระองค์ทรงครอบครองเหนือสารพัดสิ่ง พลังอำนาจอยู่ในพระหัตถ์ของพระองค์ ที่จะเทิดทูนและประทานกำลังแก่ทุกคน อาเมน. တဂီၤညါ ပကမၤလိစ့ၢ်ကီးကစၢ်ကလုၢ်ကထါ တၢ်ဂ့ၢ်မိၢ်ပှၢ်လၢတဂီၤညါန့ၣ် တၢ်ခဲလၢာ်ခဲဆ့ အိၣ်လၢယွၤအစုပူၤ. အၤမ့ၣ်. တၢ်ခဲလၢာ်ခဲဆ့အိၣ်လၢယွၤအစုပူၤ. ทุกสิ่งเป็นของพระองค์ หรือว่าทุกๆ สิ่งอยู่ในการดูแลการครอบครองของพระเจ้า အၤမ့ၣ်. တဂီၤညါန့ၣ် ကၠီၤဒၤဝံးဘါထုကဖၣ်တၢ်, ကၠီၤဒၤဝံးယၢၤထီၣ်ကစၢ်ယွၤတဂၤန့ၣ် လီၤကဟုကညီၢ်ဒိၣ်မး. ကစၢ်ယွၤတဂၤန့ၣ် မ့ၢ်ယွၤတဂၤလၢ ဒိၣ်စိဒိၣ်ကမီၤ, ကစၢ်ယွၤတဂၤန့ၣ် အလၤကပီၤကြၢးဒီးယွၤလၢဘၣ်တၢ်စံးထီၣ်ပတြၢၤအီၤ, ဒီးကစၢ်ယွၤတဂၤန့ၣ် မ့ၢ်ယွၤလၢ အိၣ်ဒီးကဟုကညီၢ် တုၤဒၣ်လဲာ်လၢမူခိၣ်ဟီၣ်ခိၣ်န့ၣ် ပၢဝဲ မ့ၢ်တၢ်ခဲလၢာ်လီၤ. ကစၢ်ယွၤအိၣ်ဒီးဂံၢ်ဘါ တၢ်မၤနၢၤ တၢ်ထူးတၢ်တီၤယွၤတၢ်က့ၤ, တၢ်ဂံၢ်တၢ်ဘါယွၤတၢ်က့ၤ, နကနၣ်ကနၣ်တခါန့ၣ် ယွၤဝဲကီခး တမ့ၢ်ပတၢ်နီတခါလၢၤဒီး ဟါလ့လူယၤ, ယွၤဝဲခဲလၢာ်ဒီး နတၢ်ကျီဝဲလဲၣ်တကီညါ, အဃိတကီညါ ပတၢ်အိၣ်မူလၢတနံၤဂီၢ်တနံၤဂီၢ်န့ၣ် တၢ်ခဲလၢာ်န့ၣ်မ့ၢ်ယွၤတၢ်, တကီညါ တဘၣ်စးပ့ၤနီၣ်နသးလၢ နတၢ်ဘၣ်နီၤ, နဘၣ်နာ်က့တမီလဲၣ်န့ၣ်န့ၣ် တဟဲလၢနၤနီတခါဘၣ် ဟဲလၢယွၤဝဲလီၤ. အဃိတကီညါ ပကွၢ်ဆိကမိၣ်စ့ၢ်ကီး တၢ်ခဲလၢာ်န့ၣ်, တၢ်ခဲလၢာ်န့ၣ် အိၣ်လၢယွၤစုပူၤလီၤ. မ့ၢ်ဝဲတၢ်ခဲလၢာ်ခဲဆ့န့ၣ် မ့ၢ်ယွၤတၢ်လီၤ. တကီညါလၢပဝဲထးနါလၢပကဲ ယွၤဖိယွၤလံၤသ့ၣ်တဖၣ်န့ၣ် ပကကြၢးစူၢ်ဖးဆါဒ်လဲၣ်တကီညါ. ဆိကမိၣ်တဂၤသးဒိၣ်ကတၢၢ်လၢတကီညါန့ၣ် ပကွၢ်ဆိကမိၣ်တၢ်တခါန့ၣ်န့ၣ် ပအိၣ်ဒီးကစၢ်ယွၤတဂၤလၢ အဒိၣ်ကၠိဒိၣ်ကမီၤ ယွၤတဂၤလၢအလၢပှဲၤန့ၣ်န့ၣ် တၢ်ခဲလၢာ်လၢအအိၣ်လၢယွၤစုပူၤန့ၣ် တၢ်တခါန့ၣ်န့ၣ် ပကဘၣ်အၢၣ်လီၤ လၢပတၢ်အိၣ်မူပူၤန့ၣ် ယွၤမ့ၢ်တအိၣ်ဘၣ်န့ၣ် ပအိၣ်တသ့ဘၣ်. လံာ်စီဆှံလၢလံာ် ယိၤဟၣ်အဆၢဒိၣ် 15 အဆၢဖိ 5 တဲဒၣ် ကစၢ်ယ့ၣ်ၡူးခရံာ် မ့တမ့ၢ်လၢယၤဘၣ်ဒီး သုမၤတၢ်တသ့နီတမံၤဘၣ်. အၤမ့ၣ်. လၢအဃိတကီညါ တၢ်လၢအရ့ဒိၣ်တၢ်တမံၤန့ၣ်န့ၣ် နကဘၣ်အၢၣ်လီၤကစၢ်ယွၤလၢတကီညါလၢနတၢ်အိၣ်မူဒၣ်ဝဲ, မ့တမ့ၢ်လၢယွၤဘၣ်ဒီး နမၤတၢ်တသ့ဘၣ်. ခီပညီနတၢ်အိၣ်မူဒၣ်ဝဲန့ၣ် ယွၤမ့ၢ်တအိၣ်ဘၣ်န့ၣ် နမၤတသ့ဘၣ်. เราขาดพระเจ้าไม่ได้ အၤမ့ၣ်. အဃိန့ၣ်ဘၣ်မတၤလၢပတဲလၢ ကစၢ်ယွၤမ့ၢ်တအိၣ် နမၤမ့ၢ်တသ့ဘၣ်လီၤ. တဂီၤညါန့ၣ် ညီညီဖိလီၤ. ကစၢ်ယွၤမ့ၢ်တဟ့ၣ်လီၤနၤ နကစၢ်လၢၤဘၣ်န့ၣ် ကတၢၢ်လီၤ. တၢ်တဂီၤညါန့ၣ် အဃိန့ၣ် ယွၤဒီးလံမ့ၢ်ဧါ. အဃိန့ၣ်ကိးမးဂီၤဒဲးန့ၣ် ကစၢ်ယွၤဟ့ၣ်လီၤနၤ နကလံၤစိးဂီၤလၢနကစၢ်အဂီၢ်န့ၣ် ลมหายใจ တၢ်ကစၢ် နကဲထံကီၢ်နီၢ်ခုန့ၣ် နမ့ၢ်တကစၢ်လၢၤဘၣ်န့ၣ် ပကိးလၢကတၢၢ်လီၤ သံလံ. အဃိန့ၣ် တုၤဒၣ်လဲာ်လၢတနံၤညါန့ၣ် ပကဘၣ်အၢၣ်လီၤလၢတဂီၤညါန့ၣ် ขาดพระเจ้าไม่ได้ ကယွၤမ့ၢ်တအိၣ်တသ့ဘၣ်. ယွၤမ့ၢ်တဟ့ၣ်လီၤနၤ ကလံၤစိးဂီၤလၢ နကကစၢ်အဂီၢ်တဂီၤညါန့ၣ် တၢ်အိၣ်မူကတၢၢ်လီၤ. ဒီးကယွၤမ့ၢ်တဟ့ၣ်လီၤနၤ တၢ်ဂံၢ်တၢ်ဘါလၢတဂီၤညါန့ၣ် နသးကဲထၢၣ်ဒံးလီၤ. มีกำลังไหม ယၤန့ၣ် ယကဲထၢၣ်မုၢ်ဂီၤလၢ 4 နၣ်ရံၣ်လံ. ယကဲထၢၣ်ဝံၤ ဟူထီၣ်ဟးယဲယီၤ ဟဲထီၣ်တုၤလၢကၠိဘါယွၤလံ. အအံၤန့ၣ် မ့တမ့ၢ်လၢကစၢ်ယွၤ အတၢ်ဂံၢ်တၢ်ဘါဘၣ် ယွၤမ့ၢ်တလီၤပှၤန့ၣ် နသးမၤဒံးလီၤ. ဆိကမိၣ်ဒီးဝဲတဘျုးဂၤလဲၤဖးယံာ်လံ. ဒီး ဘၣ်ဂၤလၢဆါအီၤတၢ်န့ၣ် လဲၤလၢကးကၠါအီၤန့ၣ် လီၤမုၢ်ဂီၤလံဘၣ်ဂၤန့ၣ် အါတက့ၢ်လၢယဖိမုၣ် ဖံမိၢ်န့ၣ်အိၣ်လၢ ရိမ့ၤန့ၣ် အဝဲလဲၤဂီၢ် ตี 4 ก็ขับรถไปละ လဲၤပှ့ၤတၢ်ဃုာ်တၢ်ဃီၤ အဃိန့ၣ် ขาดไม่ได้ ယွၤမ့ၢ်တအိၣ်တသ့ဘၣ် တဂီၤညါ. အဃိန့ၣ် ကယွၤဟ့ၣ်လီၤပှၤတၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါဟဲလၢယွၤ လံာ်စီဆှံကတဲ တၢ်ဂံၢ်တၢ်ဘါဟဲလၢယွၤ ขาดพระเจ้าไม่ได้ แค่ขาดกำลังเนี่ย จบเลย တၢ်အိၣ်မူပူၤထဲလၢ တၢ်ဂံၢ်တၢ်ဘါတအိၣ်လၢန့ၣ်ကတၢၢ်လီၤ. အဃိန့ၣ် တဂီၤညါဘၣ်စံးဘျုးယွၤ လၢယွၤဟ့ၣ်လီၤပှၤတၢ်ဂံၢ်တၢ်ဘါ. နကဲထၢၣ်တဂီၤညါန့ၣ် နကစၢ်ဒ် နဟးစ့ဒ်တမ့ၢ်ကနီၣ်နမ့ၢ်တစ့မး, နီၣ်နမ့ၢ်တစ့ နီၣ်မ့ၢ်တၢ်အီၣ်တၢ်အီမ့ၢ်တအိၣ်ဘၣ် နီၣ်မ့ၢ်တစ့ဘၣ် ကတၢၢ်က့ၤ. တဂီၤညါန့ၣ် ယွၤပၢခဲလၢာ်, တဂီၤညါကယွၤကတီၤတၢ်လၢနကီၢ်ခဲလၢာ် တဂီၤညါ, မ့ၢ်လၢယွၤဘျုးဖှိၣ်, ယွၤမ့ၢ်တအိၣ်တသ့ဘၣ်တဂီၤညါ. ယွၤဟ့ၣ်လီၤနၤထံနိ ဟ့ၣ်လီၤနၤတၢ်အီၣ်တၢ်အီ, ဒ်သိးနကအီၣ်ဘၣ်အီဘၣ်တနံၤဂီၢ်တနံၤဂီၢ်တနံၤ, ယွၤလုၢ်အီၣ်နၤလၢလၢပှဲၤပှဲၤ, เราขาดพระเจ้าไม่ได้ နသးလဲၤဃုာ်ဖဲလဲၣ်တကျါန့ၣ်, ယွၤမ့ၢ်တဟ့ၣ်လီၤနၤ ယွၤမ့ၢ်တဟ့ၣ်အီၣ်ပှၤဘၣ်, အဃိန့ၣ်တၢ်အီၣ်တၢ်အီဟဲလၢယွၤ, စီၤဒၤဝံးတဲဝဲဒၣ် ယွၤကွၢ်ပှၤဒ်သိးပှၤကွၢ်စိန့ၣ်ဒီး လုၢ်အီၣ်ပှၤ, ကိးမုၢ်နံၤဒဲး, တၢ်လုၢ်အီၣ်လုၢ်အီဟဲလၢကစၢ်ယွၤ, အန့ၣ်ဘၣ်စံးဘျုးယွၤတဂီၤညါ, အဃိန့ၣ် နတၢ်အိၣ်မူပူၤ ယွၤမ့ၢ်တအိၣ်တသ့ဘၣ်, ขาดพระเจ้าไม่ได้ ဒီး တနံၤဂီၢ်တနံၤဂီၢ် ပအီၣ်ပှဲၤကဖၢနာ်က့ၤ, နဆွဲးနခီၣ်မ့ၢ်တန့ၢ်ဘၣ် နဟးမ့ၢ်တန့ၢ်ဘၣ် ကတၢၢ်က့ၤ, ဒီးနမၤတၢ်မ့ၢ်တသ့ဘၣ် ကတၢၢ်က့ၤ တၢ်အိၣ်မူပူၤန့ၣ်, တၢ်ခဲလၢာ်ခဲဆ့န့ၣ်န့ၣ် အဟဲလၢယွၤအိၣ်, စီၤဒၤဝံးတဲဝဲ တၢ်ခဲလၢာ်ခဲဆ့န့ၣ်ဟဲလၢနၤ, တၢ်ခဲလၢာ်န့ၣ်မ့ၢ်နတၢ်လီၤ တဂီၤညါန့ၣ် အၢၣ်လီၤတူၢ်လိာ်ကစၢ်ယွၤစ့ၢ်လံ ဒၣ်ဝဲ ยอมรับตัวเองได้แล้วว่า วันนี้ขาดพระเจ้าไม่ได้ ယ့ၣ်ၡူးခရံာ်တဲဝဲဒၣ်ဒီး နမ့ၢ်တအိၣ်ဒီးယၤဘၣ် ယမ့ၢ်တအိၣ်ဒီးနၤန့ၣ် နမၤတၢ်တသ့နီတမံၤ ขาดเราแล้ว คุณทำอะไรไม่ได้ တဂီၤညါန့ၣ် အါ ကၢဘျီပကဲ ပှၤကညီန့ၣ် ပဖးထီၣ်ထီပသး, ပဖးဒိၣ်ဖးကပူၤလၢသး ပဆိကမိၣ်လၢ မၤစ့ မၤစ့, ဘၣ်ဆၣ်အါဘျီန့ၣ် ကစၢ်ယွၤမ့ၢ်တအိၣ်ဒီးပှၤဘၣ်, ကစၢ်ယွၤမ့ၢ်တဆိၣ်ဂ့ၤပှၤလၢၤ ပတၢ်ကတၢၢ်ဒီးလီၤ. ကၠိပျဲ အဃိဒီးညါဟဲက့ၤလၢကစၢ်ယွၤခီၣ်ထံးမဲာ်ညါ ဆီလီၤသး, တၢ်ဒိၣ်တဂီၤညါ ပကဘၣ်ကဲထီၣ်ပှၤလၢ သ့ၣ်ညါလီၤပတၢ်အိၣ်မူဒၣ်ဝဲလၢ ယွၤမ့ၢ်တအိၣ်ဘၣ်, ယွၤမ့ၢ်တမၤစၢၤပှၤန့ၣ် နမၤတသ့ဘၣ်. တဂီၤညါ တဘၣ်ဖးထီၣ်ထီသးဘၣ်, တဘၣ်ဖးဒိၣ်သးလၢနတၢ်အိၣ်မူဒၣ်ဝဲလၢနမၤစ့ နမၤန့ၢ်ဘၣ်. ယွၤကလုၢ်ကထါညါတုၤဒၣ်လဲာ်လၢ တၢ်ထူးတၢ်တီၤမ့ၢ်ယွၤတၢ်, ဟီၣ်ခိၣ်မ့ၢ်ယွၤတၢ်, မူခိၣ်မ့ၢ်ယွၤတၢ်အဃိတဂီၤညါန့ၣ် လီၤခးဖးယါမ့ၢ်ဒၣ် လၢတၢ်အိၣ်မူအဃိန့ၣ် တဂီၤညါဒ်သိးဒီး ပတၢ်အိၣ်မူပူၤ ကစၢ်ယွၤ ပကိးဒီးယွၤကိးမုၢ်နံၤဒဲးစ့န့ၣ် တၢ်တဂီၤညါန့ၣ် ရမၤထူးထၢင်လၢ အၤမ့ၣ်. လၢနဂဲၤထၢၣ်နဘါယွၤ, နဂဲၤထၢၣ်နဃ့တၢ်ဂံၢ်တၢ်ဘါလၢကစၢ်ယွၤန့ၣ် နဂဲၤထၢၣ် ကိးမးဂီၤဒဲး နစံးထီၣ်ပတြၢၤယွၤစ့န့ၣ် ခီဘၣ်နဟဲန့ၣ်ဘၣ်ကျဲလံတဂီၤညါ เพราะว่าเราขาดพระเจ้าไม่ได้ ဘၣ်ဂဲၤထၢၣ်ဘၣ်စံးဘျုးယွၤ အၤမ့ၣ်. เพราะเราขาดพระเจ้าไม่ได้ ကစၢ်ယွၤမ့ၢ်တအိၣ်ဒီးပှၤတသ့, ပဂဲၤထၢၣ်ဘၣ်ဘါထုကဖၣ်တၢ်. အန့ၣ်ကဲထီၣ်တခါလၢ အလိၣ်ဒိၣ်ဒိၣ်မးလၢတဂီၤညါ ကစၢ်ယ့ၣ်ၡူးခရံာ်တဲဝဲလီၤတံၢ်ကျါ, မ့တမ့ၢ်လၢယၤဘၣ်ဒီး သုမၤတၢ်တသ့ဘၣ်, သုစးထီၣ်တသ့ဘၣ်, သုလဲၤတသ့ဘၣ်. တဂီၤညါန့ၣ် ပကဘၣ်ကွၢ်လီၤက့ၤပတၢ်အိၣ်မူဒၣ်ဝဲလၢတနံၤဒီးတနံၤလၢပကဘၣ်သန့ၤသးလၢယွၤ ဒီးအိၣ်ဒီးယွၤကိးမုၢ်နံၤဒဲး, အန့ၣ်မ့ၢ်တၢ်တခါလၢအရ့ဒိၣ်လၢနၤဒီးပှၤသ့ၣ်တဖၣ်အဂီၢ်န့ၣ်လီၤ. ယွၤမ့ၢ်တၢ်ခဲလၢာ်, เราขาดพระเจ้าไม่ได้ တၢ်တခါ ဒီးတၢ်ခံမံၤတမံၤန့ၣ်န့ၣ် လံာ်စီဆှံလၢ တၢ်လၢယွၤမၤတသ့ဘၣ် တအိၣ်နီတမံၤဘၣ်. လူၤကၣ်အဆၢဒိၣ် 1 အဆၢဖိ 37, တၢ်လၢယွၤမၤတသ့ဘၣ် တအိၣ်နီတမံၤဘၣ်. ဒီးတၢ်ခံခါတခါန့ၣ် ပကဘၣ်အၢၣ်လီၤလၢ ကစၢ်ယွၤန့ၣ် ဒိၣ်ကတၢၢ် พระเจ้ายิ่งใหญ่ พระเจ้าใหญ่ที่สุดในชีวิตของเรา ယွၤဒိၣ်ကတၢၢ်လၢနတၢ်အိၣ်မူပူၤ. အၤမ့ၣ်. တၢ်လၢယွၤမၤတသ့ဘၣ် တအိၣ်နီတမံၤဘၣ်. နဆိကမိၣ် ပှၤဖဲတဂၤလဲၣ်လၢ တၢ်တသ့ဘၣ်တအိၣ်နီတမံၤဘၣ်. သရၣ်ဒိၣ်စၢ်မးနီၤ အိၣ်လၢမုၢ်စ့ၣ်ခံ, ပတဲန့ၣ်မံၤလၢပှၤကညီဒ်လဲၣ် သရၣ်စ့တၢ်လၢာ်, စၢ်မး มีความสามารถไง စ့တၢ်လၢာ်. အန့ၣ်ဂၤန့ၣ် သရၣ်စ့တၢ်လၢာ်န့ၣ် တသ့ကိးမံၤဘၣ်. အကဲအမံၤလီၤလီၤ. မ့မ့ၢ်လၢကစၢ်ယွၤန့ၣ် ယွၤစ့တၢ်လၢာ်နီၤကစၢ်လီၤ. ဟါလ့လူယၤ. ယွၤစ့တၢ်လၢာ်နီၤကစၢ်လီၤ. တမ့ၢ်လၢ ထဲလၢ พระเจ้า ကစၢ်ယွၤမံၤလၢစၢ်မးဘၣ်, แต่ว่าพระเจ้ามีความสามารถจริงๆ ฮาเลลูยา. ယွၤစ့တၢ်လၢာ်, တၢ်တသ့ဒီးယွၤတအိၣ်နီတမံၤဘၣ်. အဃိန့ၣ်ဘၣ်မတၤလၢပတဲလၢယွၤစ့တၢ်လၢာ်လဲၣ်. ကးထီၣ်လၢမူခိၣ်ဂီၤခိၣ်ကဲထီၣ်ခီၣ်ထံးလံ, တဲဒၣ်ကစၢ်ယွၤတၢ်တဲလီၤမူခိၣ်ဂီၤခိၣ်န့ၣ် ခဲ ယွၤကလုၢ်ကထါအတၢ် ပကိးလၢလဲၣ် เนรมิต, တၢ်လၢ เนรมิต န့ၣ် ခီပညီ ကယွၤတဲလီၤလၢကလုၢ်လီၤလီၤ. မ်အကဲထီၣ်, မ်အကဲထီၣ်, နမၤစ့ဂၤဂၤန့ၣ် တဂီၤညါနမၤစ့မး, တဂီၤညါယူၢ်ထီၣ်ဆူ မ်တၢ်မၤသးဒ်အံၤ, မ်တၢ်မၤသးဒ်အံၤ, ပမၤတသ့နီတဂၤတဂၤကစၢ်ယွၤန့ၣ်, အၤမ့ၣ်, ယွၤမၤဝဲ, ယွၤတဲလီၤတထံၣ်ဃီန့ၣ် ကဲထီၣ်ခဲလၢာ်, မူခိၣ်ဂီၤခိၣ်ကဲထီၣ်သး, ပီၣ်လဲၣ်ကဲထီၣ်, တၢ်ကပီၤကဲထီၣ်, မုၢ်ခံမုၢ်နၤကဲထီၣ်, အန့ၣ်ယွၤအတၢ်ကတိၤ ဒီး တဂီၤညါပဘၣ်အၢၣ်လီၤလၢယွၤဒိၣ်ကတၢၢ်ခီဖျိလၢယွၤန့ၣ် တ့လီၤတၢ်, တ့လီၤပှၤကညီ ဒ်သိးပှၤဒီးနၤတနံၤ, ပှၤကညီန့ၣ် ပှၤတ့စ့တဂၤကစၢ်ယွၤန့ၣ်လီၤ, ပှၤဃုတ့တသ့ဘၣ်. ခဲန့ၣ်ပှၤကူၣ်ဘၣ်ကူၣ်သ့တ့ဝဲတဘျုးမံၤညါ หุ่นยนต์ တ့ဝဲဒၣ် တဘျုးကး တၢ်ဂီၤညါန့ၣ်မ့ၢ်လဲၣ်လၢ တၢ်လီၢ်တတီၤတီၤန့ၣ် ခဲအံၤန့ၣ် အါတက့ၢ်လၢပှၤစူၢ်အီၤ စုကဝဲၤတဖၣ်မၤတၢ်လံ, လၢရိတရိငါ တထါမတၤယဘၣ်တ့ဝဲန့ၣ် တ့ဝဲဃါဃ့က့ၤ, တမီကမ့ၢ် အဖံးအညၣ်တအိၣ်ဘၣ်, အသွံၣ်ထံတအိၣ်ဘၣ်, ဒီးအသးသမူတအိၣ်ဘၣ်. ပှၤကညီတ့နာ်က့ဖဲလဲၣ်ခါလဲၣ်ဒုး အတသ့ဘၣ်လီၤ. အဃိန့ၣ် ယွၤခါန့ၣ်လီၤတ့ဝဲန့ၣ်ဘၣ်မဲာ်, တၢ်လၢယွၤတ့ဝဲန့ၣ် ဖဲလဲၣ်ခါလဲၣ်န့ၣ် အိၣ်ဒီးအသးသမူ, တုၤဒၣ်လဲာ်လၢ သ့ၣ်ဖိဝၣ်ဖိ တၢ်မဲတၢ်မါသ့ၣ်တဖၣ်မ့ၢ် တၢ်ထိၣ်ဖိလံၣ်ဖိသ့ၣ်တဖၣ်, ယွၤတ့လီၤဝဲကိးခါဖးန့ၣ် မ့ၢ်မံၤဆံဝံ အိၣ်ဒီးအသူၣ်အသး အိၣ်ဒီးကံၢ်အလဲၢ်, မ့မ့ၢ်လၢ ပှၤကညီတဲန့ၣ် အတစဲးဘၣ်. ပှၤကညီတဲဝဲန့ၣ်န့ၣ် တဲနာ်က့ ဟူးယိာ်နာ်က့ အဒုးတၢ်ကယၤနာ်က့န့ၣ် အဖိဖျဲးတစဲးဘၣ်, အိၣ်တဂၤကစၢ်ယွၤန့ၣ် အၤမ့ၣ်. ယွၤတ့လီၤဆီအဖိ, ယွၤတ့လီၤထိၣ်အဖိ, ယွၤတ့လီၤပနၢ်အဖိ, တ့လီၤပှၤကညီအဖိ, ဟၤလ့လူယၤ. ဃိန့ၣ်ကစၢ်ယွၤဒိၣ်ကျါ, ပှၤကညီနဘၣ်အၢၣ်လီၤလၢယွၤန့ၣ်ဒိၣ်ကတၢၢ်, နတဘၣ်ပကြၢး ပှၤကူၣ်ဘၣ်ကူၣ်စ့လၢတနံၤ ယွၤန့ၣ် ပှၤကညီန့ၣ်စ့ရၣ်, ပှၤကညီန့ၣ် ရၣ်နာ်က့ဆံးရၣ်န့ၣ် တထီၣ်ဘးယွၤနီၢ်အနုာ်နီၢ်ဆံးကဲဘၣ်, နဘၣ်နၢ်ပၢၢ်. အဃိန့ၣ် ပဘၣ်အၢၣ်လီၤတူၢ်လိာ်လၢယွၤန့ၣ်ဒိၣ်တဲာ်တဲာ်, တၢ်လၢယွၤမၤတစဲးသိးနီတမံၤဘၣ်, အိၣ်ချၢဃံန့ၣ်. အဃိန့ၣ် ယွၤမၤစ့ၢ်ကီးမံၤဖး, အဃိန့ၣ် တၢ်ကိးမံၤဒဲးန့ၣ် အိၣ်လၢယွၤစုဖီလာ်ခဲလၢာ်. တဂီၤညါန့ၣ် စီၤဒၤဝံးတဲဝဲဒ်န့ၣ်, တၢ်ကုၢ်ကညီၣ် တၢ်မၤနၢၤ တၢ်စ့တၢ်ဘၣ် တၢ်ထူးတၢ်တီၤန့ၣ် အိၣ်လၢယွၤခဲလၢာ်, ယွၤတၢ်ခဲလၢာ်, တမ့ၢ်နတၢ်နီတခါဘၣ်တဂီၤညါ. အဃိန့ၣ် အါက့ဘျီ ပဂဲၤပျုၢ်ဂဲၤဆါဃီဒီး မၤမူမၤနီၣ်ချါ, တမ့ၢ်ယတဲနၤလိၤလိၤတဂီၤညါ, နမၤနာ်က့တမီၢ်လဲၣ်န့ၣ် ယွၤမ့ၢ်တဆိၣ်ဂ့ၤပှၤဘၣ်, ယွၤမ့ၢ်တအိၣ်ဒီးပှၤဘၣ်, ယွၤမ့ၢ်တဟ့ၣ်ပှၤတၢ်ခွဲးတၢ်ယာ်ဘၣ်န့ၣ် ထီၣ်ဘၣ်ဘၣ်, တကဲထီၣ်ဘၣ်တနံၤ. ကစၢ်ယွၤတဂၤ လၢကအိၣ်လၢတၢ်ခဲလၢာ်အဖီခိၣ်, ဒီးမ့ၢ်ယွၤတဂၤလၢ နၢ်ပၢၢ်တၢ်ကိးမံၤဒဲး เข้าใจทุกสิ่งด้วย, နၢ်ပၢၢ်တၢ်ကိးမံၤဖး, ထံၣ်တၢ်ထုကွၢ်တၢ်ဖျါ, စရၣ်စီၤမူလၢအမဲရကၤ, ကစၢ်ယွၤကွၢ်လီၤဝဲ, ထံၣ်ဝဲ, ပှၤဖိလၢကီၢ်ကၠီၣ်တဲာ်ထံၣ်ပှၤ, အၤမ့ၣ်. တန့ၢ်တိၢ်ဒိၣ်လၢစရၣ်စီၤမူလၢဖးယံာ်လဲၣ်, ဟဲခီဘၣ်ယွၤဝံၤ ထိၣ်ရၣ်စးယွၤတဖံး, စရၣ်စီၤမူ ထိၣ်နၤတစ့ဒီး ထိၣ်ရၣ်စးကမၤလဲၣ်. အဃိတဂီၤညါအံၤန့ၣ် ကစၢ်ယွၤအဘျုးအဖှိၣ်, ကစၢ်ယွၤန့ၣ်ဒိၣ်ဒိၣ်မး, နဘၣ်အၢၣ်လီၤလၢယွၤန့ၣ်ဒိၣ်, အဃိန့ၣ် တမ့ၢ်ယွၤဒိၣ်လၢနတဲနတၢ်ခိၣ်ဘၣ်, မ်ယွၤဒိၣ်လၢနတၢ်အိၣ်မူပူၤက့ၤ, အၤမ့ၣ်. ယွၤမ့ၢ်ဒိၣ်လၢနတၢ်အိၣ်မူပူၤန့ၣ် တၢ်ခဲလၢာ်န့ၣ် ကမၤသးလၢတၢ်ဂ့ၤဖီခိၣ်လီၤ. တၢ်ခဲလၢာ်ခဲဆ့န့ၣ် ကကဲထီၣ်တၢ်ဘျုးတၢ်ဆိၣ်ဂ့ၤလီၤ. ယွၤမ့ၢ်ဒိၣ်နတၢ်အိၣ်မူပူၤ, တမ့ၢ်ဒိၣ်ထဲနထးခိၣ်ဘ့ၣ်ဘၣ်. ဘၣ်ပဟးပကြၢးကစၢ်ယွၤဒိၣ်ဒိၣ် မ်ပစးအပူၤန့ၣ် ယွၤတအိၣ်ဘၣ်န့ၣ်, တၢ်မၤသးန့ၣ် ပကဲပှၤခရံာ်ဖိန့ၣ် ခီဖျိန့ၣ် ပတဲတၢ်လၢကၠိဘါယွၤပူၤန့ၣ် ယွၤဒိၣ်ဒိၣ်မး, နဟးတၢ်ပျီန့ၣ် ယွၤတအိၣ်လၢၤဘၣ်. အိၣ်ဒီးက့ၤ ပတၢ်အိၣ်မူပူၤန့ၣ် ပမ့ၢ်တဲတဘျီန့ၣ် ပဆီဒီးယွၤထီၣ်ဒိၣ်မး, ဘၣ်ဆၣ်နတၢ်အိၣ်မူပူၤ အါက့ဘျီ ယွၤတဒိၣ်တၢ်အိၣ်မူပူၤန့ၣ် အန့ၣ်ဘျုးဒိၣ်နီတမံၤက့ၤ. တဂီၤညါန့ၣ် မ်ယွၤဒိၣ်, ယွၤန့ၣ်အဒိၣ်, အဒိၣ်လံန့ၣ်, အဒိၣ်တ့ၢ်လံန့ၣ်, တမ့ၢ်ကတနံၤ မ်ယွၤဒိၣ်န့ၣ် ဒိၣ်လၢပတၢ်အိၣ်မူပူၤက့ၤကီး, တမ့ၢ်ဒိၣ်ထဲ ကစၢ်ယွၤအတၢ်ဘၣ်, ဒိၣ်စ့ၢ်ကီးလၢပတၢ်အိၣ်မူ. အန့ၣ်ကဲတၢ်လၢအရ့ဒိၣ်လၢတနံၤလၢပတၢ်အိၣ်မူစ့ၢ်ကီး, နမ့ၢ်ယွၤမ့ၢ်ဒိၣ်လၢနတၢ်အိၣ်မူပူၤ, စီၤဒၤဝံး, စီၤပီလူးတဲဝဲဒၣ်, စးကမၤထံလီၤစးတၢ်အိၣ်မူ, မ်ယွၤဒိၣ်လၢယတၢ်အိၣ်မူပူၤ, အဃိတဂီၤညါန့ၣ် ယွၤန့ၣ်ဒိၣ်ဝဲ, တၢ်လၢယွၤမၤတစဲးသိးနီတမံၤဘၣ်, ယွၤဒိၣ်ကတၢၢ်လီၤ. တဂီၤညါန့ၣ် မ်ယွၤဒိၣ်လၢပတၢ်အိၣ်မူပူၤ, မ်ယွၤဒိၣ်စ့ၢ်ကီးလၢပတၢ်ဖံးတၢ်မၤအပူၤ, တၢ်ကိးမံၤဒဲးန့ၣ် မ့ၢ်ယွၤဒိၣ်ကတၢၢ်, ယွၤဆိကတၢၢ်, ယွၤနီၣ်ဂံၢ်တၢကတၢၢ် လၢပတၢ်အိၣ်မူပူၤ, အန့ၣ် ပကဘၣ်အၢၣ်လီၤစ့ၢ်ကီး လၢယွၤတဂၤန့ၣ်ဒိၣ်ဝဲန့ၣ်လီၤ. အၤမ့ၣ်. ဒီးတၢ်ဆၢမံၤတမံၤလၢတဂီၤညါအံၤန့ၣ် ပကဘၣ်အၢၣ်လီၤ ဒိတၢ်မၤစၢၤလၢယွၤ, ပကိးလၢ ยอมรับการช่วยเหลือจากพระเจ้า. စီၤပီလူးတဲဝဲဒၣ်လၢလံာ် ဖံလံးပံး အဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်စ့ခီဖျိလၢ ယွၤမ့ၢ်ပှၤလၢအဒုးဆူၣ်ထီၣ်ယကယံာ်ဘၣ်လီၤ. မၤတၢ်ခဲလၢာ်စ့, ပတၢ်အိၣ်မူကိးမံၤဒဲး ပကဘၣ်အၢၣ်လီၤပတၢ်ဂံၢ်စၢ်ဘါစၢ်လၢ ပမၤတစ့ဘၣ်, ပမၤတန့ၢ်ခဲလၢာ်ဘၣ်. ပကဲပှၤကညီလၢယွၤတ့လီၤပှၤန့ၣ် နမၤတစ့ခဲလၢာ်ဘၣ်. ဒီးတၢ်ခဲလၢာ်ခဲဆ့န့ၣ် နဘၣ်ဃ့တၢ်လၢယွၤအအိၣ်လီၤ. ပမၤတၢ်နီၢ်ခိနီၢ်ခီဒ်န့ၣ်က့, ပမၤတစ့ခဲလၢာ်ဘၣ်. ပမၤဆံမၤဃုနီၤ အိၣ်လၢကစၢၢ်ခိၣ်ကလိကျါန့ၣ် နစူၢ်လီၤဖျါလီၤတၢ်ဝံၤ မူခိၣ်မ့ၢ်တစူၢ်ဘၣ်, တအီၣ်ဘၣ်က့က့. တုၤခဲအံၤန့ၣ်ဒၣ်လဲာ်န့ၣ် မူခိၣ်စူၤရၣ်ကဆီန့ၣ် ကူပူၤကူဃုဝံၤန့ၣ် မူခိၣ်မ့ၢ်တယီထီၣ်ဘၣ်န့ၣ် ပှၤမၤဘူၣ်တစ့က့. အဃိန့ၣ် ပဘၣ်စန့ၤစါလၢကစၢ်ယွၤ ကိးမံၤဒဲး နကဘၣ်ဃ့န့ၢ်တၢ် ဆိၣ်ဂ့ၤလၢယွၤအအိၣ် လၢတၢ်အိၣ်မူပူၤ, တၢ်လၢယမၤတၢ်စ့ၢ်ခဲလၢာ် ခီဖျိလၢယွၤအိၣ်ဒီးယၤ, အၤမ့ၣ်. ကိးမုၢ်နံၤဒဲးန့ၣ် ပကဘၣ်ဆီၣ်လီၤပသးလၢပတၢ်အိၣ်မူဒၣ်ဝဲ, တနံၤအံၤပှၤကညီတမ့ၢ်ဒ်န့ၣ်, ပှၤကညီတနံၤအံၤပလွဲ ကီမၤဂီၤ ပတနီၣ်ဘၣ်ထူနီၣ်ဘၣ်ယွၤ, ပဆိကမိၣ်လၢပတၢ်ပာ်ဂံၢ်ပာ်ဘါအီၤလံ, ဘၣ်ဂၤပဆိကမိၣ်လၢပစ့အိၣ်လံ. တနံၤအံၤန့ၣ် ပှၤအံၣ်စရ့လးဖိန့ၣ် အတၢ်အိၣ်မူလီၤပျံၤဒိၣ်ကတၢၢ်တၢ်တခါအံၤ, လီၤပျံၤဒိၣ်ကတၢၢ်လၢအတၢ်အိၣ်မူဒၣ်ဝဲန့ၣ် လဲၤတၢ်န့ၣ်န့ၣ် တနီၣ်က့ၤလီၢ်ခံဘၣ်. တုၤမ့ၢ်လၢမၤစ့အီၤအိၣ်တဒိၣ်တဆံဘၣ်န့ၣ် လွဲဒၣ်လီၤ. တနီၣ်သးလၢဘူၣ်တၢ်ဘါတၢ်, တနီၣ်သးလၢထူထူယွၤယွၤဘၣ်. တနံၤအံၤတၢ်မၤသးဒ်န့ၣ်က့ၤ တနံၤအံၤတၢ်မၤသးလၢတၢ်အိၣ်ဖှိၣ်ပူၤ, တၢ်မၤသးလၢတၢ်အါဘျီတၢ်ဟဲခုဒီးသးဒ်န့ၣ်က့ၤ, လၢညါန့ၣ် စ့တပိန့ၣ် မၤတၢ်မၤဘူၣ်စ့အီၤ, တုၤလၢမၤတၢ်န့ၣ်စ့အါထီၣ် စ့လါဒိၣ်ဘျီန့ၣ် မၤတပိစ့လၢၤဘၣ်လီၤ. အံၤန့ၣ် ဝံသးစူၤနီၤ, ပမ့ၢ်တဲနၤမ့ၢ်ဘၣ်ဒိဘၣ်ထံးဂၤဝံသးစူၤအီၤ, ပထံၣ်တၢ်မၤသးဒ်န့ၣ် တၢ်လီၢ်အါတီၢ်တၢ်မၤသးဒ်န့ၣ်, တၢ်အိၣ်ဖှိၣ်ဘျုးဖုတၢ်မၤသးဒ်န့ၣ်, ပှၤလၢรับข้าราชการနီၤ, ဘၣ်ဂၤန့ၣ်စ့ လါ 5 စ့ 6 စ့, 4 စ့ 5 စ့ 6 စ့ 7 စ့, အလဲၤဖးတၢ်ဆံးဆံးပူပူလီၤ. ဘၣ်ဘျီန့ၣ် ကၢ်ယကစၢ်တဲ တဲဝဲတပိပူၤယဘၣ်. အဃိတနံၤအံၤန့ၣ် အါတက့ၢ်တၢ်မၤသးန့ၣ် လၢညါန့ၣ်န့ၣ် မၤတၢ်စ့ခဲလၢာ်ခီဖျိလၢယွၤအိၣ်ဒီးပှၤ, ဘၣ်ဆၣ်တနံၤညါန့ၣ် ယမၤဒၣ်ဝဲစ့ဒ်ယွၤတအိၣ်ဘၣ်ဆိ, တၢ်ဆိကမိၣ်ဒ်န့ၣ်ခီ. အဃိန့ၣ် လီၤပျံၤဒိၣ်မး တၢ်အိၣ်မူမ့ၢ်မၤသးန့ၣ် ပှၤအံၣ်စရ့လးဖိမၤသးဒ်န့ၣ် လၢညါန့ၣ်, ဖဲလၢကဲကုၢ်ခါန့ၣ် ကိးထီၣ်ကစၢ်ယွၤ ကစၢ်ယွၤဧၢ, နမ့ၢ်မၤပူၤဖျဲးယၤတဘျီညါဒီး ယကဘီမုၢ်နီၤလီၤ. ဟဲက့ၤတခိၣ်န့ၣ် လၢတၢ်အံၤဃီတၢ်လုၢ်ဟံၣ်န့ၣ် မၤဂ့ၤထီၣ်က့ၤ ဟဲလီၤကျိၣ် ဟဲလီၤစ့ ဟဲလီၤတၢ်မူမၤတီၢ်, ဘှီဟီၣ်ဝဲဒၣ်ဒီးမဲာ်ထံမဲာ်နိ, ကဲထီၣ်ဝံၤတစီခံစီ, တနံၣ်ခံနံၣ်, မၤစ့အိၣ်လွဲဒီးလံ. တနံၤအံၤန့ၣ် ပပျံၤဒိၣ်ဒိၣ်မး လၢတၢ်အိၣ်ဖှိၣ်ပူၤဒ်န့ၣ်က့ၤ, ဆူညါခီ ပသးအုးလၢပတၢ်အိၣ်ဖှိၣ်ဖိ ထူးထီၣ်တီၤထီၣ် မၤစ့အီၤအိၣ်ဘျီန့ၣ် ကလီၤဖးဒီးကစၢ်ယွၤ လီၤဖးလၢတၢ်ဘူၣ်တၢ်ဘါလီၤ. တၢ်ကမၤသးဒ်န့ၣ် ဝဲတဂီၤညါ ဘၣ်ပလီၢ်ပဒီးသးလၢတဂီၤညါ ပှၤတၢၢ်ကယွၤစ့န့ၣ် ခီဖျိလၢတၢ်အါမံၤဖီခိၣ်လီၤ. အဃိတဂီၤညါန့ၣ် စီၤပီလူးအၢၣ်လီၤကစၢ်ယ့ၣ်ၡူးခရံာ်လၢတဲဝဲဒ်လဲၣ်, မ့တမ့ၢ်လၢ ကစၢ်ယွၤဘၣ်ဒီး သးမၤတသ့ဘၣ်. အဃိန့ၣ် နကဘၣ်အၢၣ်လီၤ နတၢ်ဂံၢ်စၢ်ဘါစၢ်လၢအအိၣ်ဒီးနၤ ยอมรับตัวเอง ว่า နတၢ်အိၣ်မူပူၤန့ၣ် နမၤဒၣ်ဝဲတသ့ခဲလၢာ်ဘၣ်. ဒီးတၢ်ဒိၣ်ကတၢၢ်န့ၣ်န့ၣ် တဂီၤညါ ပကဘၣ်พึ่งพาการช่วยเหลือจากพระเจ้า နကဘၣ်ဃ့န့ၢ်တၢ်မၤစၢၤလၢကစၢ်ယွၤအအိၣ် ခီဖျိလၢတၢ်ထုကဖၣ်ကစၢ်ယွၤ, ဒ်သိးတဂီၤညါ ပဒီပုၢ်ဝဲၢ် မၤဆံးမၤဃုာ် မၤအီၣ်ဘုမၤဟု တၢ်လီၢ်အါတီၤဘုမဲထီၣ်, ဘၣ်ဂၤကူဘုနံၤ 10 ဘျဲၣ်လံ တန့ၢ်ဖီဘၣ် ထီၣ်ဖျိလၢ်လၢ်လံအီၤ, အန့ၣ်ခု တၢ်တဂီၤညါန့ၣ် နကစၢ်ကံၢ်ဘါတဝဲနမၤတပ့ၢ်လၢၤဘၣ်, တၢ်ဖုၣ်ဖးကစၢ်ယွၤလံ. အဃိတဂီၤညါန့ၣ် ဘၣ်ဘါထုကဖၣ်, စးကလုၢ်ကထါလၢယံးရမံယၤ အဆၢဒိၣ် 33 အဆၢဖိ 3 တဲဒၣ် ကိးထီၣ်ယၤတက့ၢ်, ဒီးယကစံးဆၢနၤလီၤ. စံးထီၣ်ပတြၢၤ 93 အဆၢဖိ 16 တဲဒၣ် ဖဲသုဘၣ်တၢ်ကိၢ်တၢ်ဂီၤန့ၣ် ကိးထီၣ်ယၤ ဒီးယကစံးဆၢနၤ. အဃိတဂီၤညါန့ၣ် ยอมรับตัวเองว่า နမၤတသ့ခဲလၢာ်ဘၣ် အိၣ်တခါလၢဆီၣ်လီၤသးဒီး ဘါထုကဖၣ် ချံလီၤခီၣ်ဒီး ကိးထီၣ်ကစၢ်ယွၤ, ယွၤန့ၣ်လီၤ. ကကဲပှၤတဂၤလၢမၤပှဲၤက့ၤပတၢ် တလၢတပှဲၤသ့ၣ်တဖၣ်ခဲလၢာ်ခဲဆ့လၢတနံၤအံၤ, အဃိန့ၣ် ပတၢ်အိၣ်မူပူၤ ပကဘၣ်ပျဲယွၤမၤတၢ်ဒီးပှၤ, ဃ့န့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, အန့ၣ်န့ၣ်ကထံၣ်ဘၣ်ယွၤတၢ်မၤဒိၣ်တၢ်အိၣ်မူန့ၣ်လီၤ. ဒီးဝဲဒၣ်တၢ်စံးတဂီၤညါအံၤ ကစၢ်ယွၤအိၣ်လၢတၢ်ခဲလၢာ်အဖီခိၣ်, တၢ်ခဲလၢာ်အိၣ်လၢယွၤစုပူၤ, ယွၤဟ့ၣ်လီၤစ့ တဟ့ၣ်လီၤဘၣ်စ့, ယွၤမၤစ့ ယွၤတမၤဘၣ်စ့, အဃိန့ၣ်အိၣ်လၢယွၤစုပူၤခဲလၢာ်လီၤတနံၤအံၤ. အဃိတခါလၢပှၤဒီးနၤပတၢ်အိၣ်မူလၢတဂီၤညါအံၤန့ၣ် ပကဘၣ်ကဲထီၣ်ပှၤလၢ ဆီၣ်လီၤသးတဂီၤညါအံၤန့ၣ်, သ့ၣ်ညါလၢနတၢ်အိၣ်မူပူၤဒၣ်ဝဲန့ၣ် ပကစၢ်ယွၤမ့ၢ်တအိၣ်ဒီးပှၤပအိၣ်တသ့ဘၣ်, เราขาดพระเจ้าไม่ได้. ပတၢ်အိၣ်မူကိးမုၢ်နံၤဒဲး နကဘၣ်ကဲထီၣ်ပှၤလၢအရ့ဒီးကစၢ်ယွၤကိးမုၢ်နံၤဒဲး, ဘူးဘူးတံၢ်တံၢ်ဒီးကစၢ်ယွၤကိးမုၢ်နံၤဒဲး, เราขาดพระเจ้าไม่ได้. မ့ၢ်နတၢ်အိၣ်မူတဘျီဘျီလၢ နတၢ် နခးနမိၢ်နပၢ်တသ့ဘၣ်န့ၣ်, နမိၢ်နပၢ်မ့ၢ်တအိၣ်ဒီးနၤနအိၣ်တသ့, အဃိတနံၤအံၤန့ၣ် လၢယွၤအပူၤဒ်န့ၣ်က့ၤ เราขาดพระเจ้าไม่ได้. ကျဲးစၢးအိၣ်မူ ရ့ဒီးကစၢ်ယွၤဘူးဘူးတံၢ်တံၢ်, နကထံၣ်ဘၣ်တၢ်ဆိၣ်ဂ့ၤ ဒီးခံမံၤတမံၤန့ၣ် ยอมรับความยิ่งใหญ่ของพระเจ้า, ယွၤဒိၣ်ကတၢၢ်, အဃိ ဃိန့ၣ် မၢယွၤဒိကတၢၢ်လၢပတၢ်အိၣ်မူ ขอให้พระเจ้ายิ่งใหญ่ในชีวิตของเรา ไม่ใช่พระเจ้ายิ่งใหญ่ในสวรรค์ พระเจ้ายิ่งใหญ่ในโลกนี้ ขอให้พระเจ้ายิ่งใหญ่ในชีวิตของเราด้วย อาเมน အန့ၣ်ကဲထီၣ်တၢ်ခါနကထံၣ်ဘၣ်တၢ်ဆိၣ်ဂ့ၤ ဒီးတၢ်ဆၢမုၢ်လၢ်မ့ၢ်န့ၣ် ยอมรับการช่วยเหลือที่มาจากพระเจ้า အၢၣ်လီၤ ကစၢ်ယွၤတၢ်မၤစၢၤ, တမ့ၢ်လၢနကစၢ်အဂံၢ်ဘါဘၣ်. နကစၢ်အဂံၢ်ဘါ နလဲၤန့ၣ်တစဲးလီၤ, နလဲၤန့ၣ်တယံၤဘၣ်. တနံၤအံၤအၢၣ်လီၤတူၢ်လိာ်ယွၤတၢ်မၤစၢၤ, နကထံၣ်ဘၣ်တၢ်ဆိၣ်ဂ့ၤ. ကိးရညါဒီပုၢ်ဝဲၢ်, နမ့ၢ်ကဲထီၣ်ပှၤလၢအအၢၣ်လီၤကစၢ်ယွၤတဂၤလၢ ယွၤဒိၣ်ဝဲ, ယွၤလၢအမၤစၢၤနၤစ့န့ၣ်န့ၣ်, တဂီၤညါ တၢ်လၢနကန့ၢ်ဘၣ်လၢနတၢ်အိၣ်မူပူၤန့ၣ်, ပှၤကိးလၢ ความมั่นใจ တၢ်ဆူၣ်မံသးမုာ် တၢ်ဆိၣ်ဂၢၢ်ဆါကျၢၤလၢယွၤအပူၤကိးမုၢ်နံၤဒဲးလီၤ. တၢ်လၢနကဒိးန့ၢ်ဘၣ် ဖဲနအၢၣ်လီၤကစၢ်ယွၤဒိၣ်ကတၢၢ်နတၢ်အိၣ်မူပူၤ, နကထံၣ်ဘၣ်တၢ်ဆူၣ်မံသးမုာ် တၢ်ဆိၣ်ဂၢၢ်ဆါကျၢၤလၢနတၢ်အိၣ်မူပူၤကိးမုၢ်နံၤဒဲး. ဒီးတၢ်ခံမံၤမံၤန့ၣ် ကထံၣ်ဘၣ် ပှၤကိးလၢတၢ်ကဲထီၣ်လိၣ်ထီၣ် ความสำเร็จในชีวิตของเรา တၢ်ကဲထီၣ်လိၣ်ထီၣ် ဒီးတၢ်ကဲထီၣ်လိၣ်ထီၣ်စ့ၢ်ကီးဖျိလၢ ပစံးန့ၢ်ပသးလၢယွၤ, ပဖးဂံၢ်ဖးဘါလၢယွၤ, ဒီးပဖးဒိၣ်ယွၤလၢပတၢ်အိၣ်မူပူၤအဃိန့ၣ်, နကထံၣ်ဘၣ်တၢ်ကဲထီၣ်လိၣ်ထီၣ်လၢနတၢ်အိၣ်မူပူၤ ความสำเร็จ လၢနတၢ်အိၣ်မူပူၤ. တနံၤညါမ့ၢ်စံးကွၢ်နၤ, နဆိကမိၣ်လၢနတၢ်အိၣ်မူပူၤန့ၣ် ความสำเร็จ တၢ်ကဲထီၣ်လိၣ်ထီၣ်ဒိၣ်ကတၢၢ်လၢနတၢ်အိၣ်မူပူၤန့ၣ် နလိၣ်ဘၣ်မတၤလီၤတနံၤညါ. ယဆိကမိၣ်ပှၤတဘျုးဂၤညါလၢ လိၣ်ဘၣ်တၢ်ထူးတၢ်တီၤဧါ, မဟါတနံၤ ယထံၣ်လိာ်သးဒီး ကစၢ်လံၤ စရၣ်စီၤရဲၣ်, ပဖီလီၤခံ ပလဲၤထံၣ်လိာ်သးလၢ ရိဘၣ်, ရိဘၣ် ပတဲဘၣ်ဃးဒီးတၢ်အိၣ်ဆူၣ်အိၣ်ချ့ဂ့ၤ, လၢခံကတၢၢ်ပစးရူးဒ့, ပတဲပှၤလၢနၤန့ၣ် ပစးပှၢ်လံ, ခဲန့ၣ် ပနံၣ်န့ၣ် ဘူးကတုၤ 60 လံ, ပဖိန့ၣ်မၤလိတၢ်ဖျိလၢလံ, ပလံၤအိၣ်လံ, မ့ၢ်ကဝဲလံၤတအိၣ်, မ့ၢ်ကမ့ၢ် အလံၤတအိၣ်ဒံးဘၣ်, အဖိကထီပှၢ်လံ, အဖိဒိၣ်လံ. ပတဲမ့ၢ်တၢ်ဆိကမိၣ်ဘၣ်ဃးလၢပှဲၤဒၢဧါ, အဆိကမိၣ်ဘၣ်ဃးလၢပှဲၤတၢ်လီၢ်န့ၣ် တပီၢ်လၢပခိၣ်နူာ်ပူၤလၢ်ဘျီညါ, ပစးပှၢ်လံ. ပတၢ်အိၣ်မူန့ၣ်ဆိကမိၣ်လၢ ပှဲၤန့ၣ်ဘၣ်လီၤ. လၢနီၢ်ခိနီၢ်ခီတၢ်အိၣ်မူန့ၣ် အိၣ်မူစ့လံ, ပဒၢအိၣ်လံခဲန့ၣ်, တၢ်လီၢ်တၢ်ကျဲအိၣ်, တၢ်ဖံးအီၣ်မၤအီၣ်အိၣ် တနံၤညါအံၤနီၤ, ဆိကမိၣ်က့ၤဘၣ်တၢ်ခီဘၣ်လီၤ. တၢ်ဒိၣ်ကတၢၢ်န့ၣ် ပတဲဘၣ်ဃးဒီးတၢ်သးခုကစီၣ်တၢ်မၤ, ကဲတၢ်လိၣ်ဒိၣ်. ဆိကမိၣ်တဂီၤညါန့ၣ် ความสำเร็จในชีวิตของเรา ပမ့ၢ်ဂဲၤပျုၢ်ဒ်ဂီၤခိၣ်န့ၣ် တပ့ၢ်ယဘၣ်ဘျီန့ၣ် နတဘၣ်ตั้งความสำเร็จလၢဂီၤခိၣ်ဘၣ်. နတဘၣ်ဆိကမိၣ်နကတဲဒၢ เจ็ดชั้น နကတဲ บริษัท နလိနီၢ်အဂၤ 1000 အကဲ ความสำเร็จ နဂီၢ်, နဆိကမိၣ်စ့ နမၤစ့, ဘၣ်ဆၣ်ဒီးဆိကမိၣ်တမ့ၢ် อันดับหนึ่ง ဘၣ်. တဂီၤညါဆိကမိၣ် ความสำเร็จ อันดับหนึ่ง လၢနတၢ်အိၣ်မူဒၣ်ဝဲန့ၣ် မုၢ်တနံၤ ပမ့ၢ်တအိၣ်လၢဟီၣ်ခိၣ်ချၢဃံနာ်က့ ပက့ၤအိၣ်ဒီးကစၢ်ယွၤ. ဒ်သိးစီၤပီလူးတဲဝဲဒၣ်, စးတၢ်မုၢ်လၢ်ဒိၣ်ကတၢၢ်န့ၣ် စးကက့ၤတုၤလၢထူၣ်စုညါခီၣ်ထံး က့ၤအိၣ်ဒီးကစၢ်ယွၤ. အန့ၣ်ကဲတၢ်တခါလၢအရ့ဒိၣ်ကတၢၢ်. ကစၢ်ယ့ၣ်ၡူးခရံာ် ဆၢမုၢ်လၢ်ဒ်န့ၣ်က့ၤ လၢမုၢ်တနံၤန့ၣ် ความสำเร็จของเราทุกคนกลับไปอยู่กับพระเยซู อาเมน. အန့ၣ် ပှၤဒီးနၤပတၢ်အိၣ်မူပူၤ တနံၤညါ နမ့ၢ်ဖးဂံၢ်ဖးဘါလၢကစၢ်ယွၤ, နမ့ၢ်ဖးယွၤဒိၣ်လၢနတၢ်အိၣ်မူပူၤန့ၣ် နကထံၣ်ဘၣ် ความสำเร็จ လၢနတၢ်အိၣ်မူပူၤ လၢနီၢ်ခိနီၢ်ခီအိၣ်စ့, ဒီးလၢဆူးလၢစး နကန့ၢ်ဘၣ်သရၣ်တကပီၤလၢယွၤအအိၣ်. အၤမ့ၣ်. ဒီးတၢ်ဆၢမုၢ်တမံၤန့ၣ်န့ၣ် နမ့ၢ်အၢၣ်လီၤကစၢ်ယွၤလၢယွၤဒိၣ်ဝဲ, ယွၤမၤတၢ်နဂီၢ်စ့, နတၢ်အိၣ်မူနကထံၣ်ဘၣ်တၢ်ဆိၣ်ဂ့ၤ အါအါဂီၢ်ဂီၢ်လီၤ. ฮาเลลูยา ท่านจะพบพระพรมากมายในชีวิตของเรา လၢနတၢ်အိၣ်မူတနံၤဂီၢ်န့ၣ် နကထံၣ်ဘၣ်ယွၤတၢ်ဆိၣ်ဂ့ၤဒိၣ်ဒိၣ်အါအါလၢအဘၣ်ပှၤန့ၣ်လီၤ. အဃိတဂီၤညါဒီးဝဲဒၣ်တၢ်စံး တၢ်ခဲလၢာ်လၢယွၤစုပူၤလီၤ. ทุกสิ่งทุกอย่างอยู่ในพระเจ้า ဘၣ်ဃးခးနမၤဟူတစ့ၢ်နီတစဲးဘၣ်. ယွၤတၢ်ဒီးယွၤတၢ်လီၤ. နလဲၤမၤဟူန့ၣ် နမၤတန့ၢ်ဘၣ်. တၢ်တဘျုးမံၤလၢနမၤတစ့ဘၣ်, ယွၤမၤစ့. အၤမ့ၣ်. တၢ်တဘျုးမံၤလၢ နမၤစ့န့ၣ် တမ့ၢ်နတၢ်ဘၣ်, ယွၤဟ့ၣ်ဒၣ်. พระเจ้าอนุญาต และพระเจ้าอวยพรให้ နတၢ်အိၣ်မူပူၤတနံၤတနံၤလၢ နန့ၣ်အိၣ်ဘၣ်လၢဒၢဒိၣ်လီၢ်ခံ, နန့ၣ်ဒီဘၣ်လိဂ့ၤဂ့ၤ, နန့ၣ်အီၣ်ဘၣ်တၢ်ဂ့ၤဂ့ၤတနံၤန့ၣ် တမ့ၢ်နကစၢ်အဂ့ၤဘၣ်ဘၣ်, ယွၤဆိၣ်ဂ့ၤနၤ. အန့ၣ်ကဲတၢ်တခါလၢအရ့ဒိၣ်ဒိၣ်မးလၢနတၢ်အိၣ်မူပူၤ, အဃိတဂီၤညါမ်ပတၢ်အိၣ်မူပူၤ ကစၢ်ယွၤကဒိၣ်ဝဲ, พระเจ้ายิ่งใหญ่ตลอดเวลา ယွၤမၤတၢ်လၢပတၢ်အိၣ်မူကိးမုၢ်နံၤဒဲး, ကိးမုၢ်နံၤဒဲး ပကဘၣ်ရ့လိာ်သးလၢကစၢ်ယွၤပူၤပူၤတံၢ်တံၢ် တနံၤညါနီၤ, ပတၢ်အိၣ်မူ နးဂ့ၤဖှီၣ်ဂ့ၤ ဒိၣ်ဂ့ၤထီၣ်ဂ့ၤ, ပတထိၣ်သတြီၤဒီးပှၤနီတဂၤဘၣ်. ဘၣ်ဆၣ်ပတၢ်အိၣ်မူပကထိၣ်သတြီၤဒီးကစၢ်ယွၤဒၣ်ဝဲဒီးပတၢ်အိၣ်မူ, ဒ်သိးနကထံၣ်ဘၣ်တၢ် ဆူမံၤစၢ်မုၣ် နကထံၣ်ဘၣ် ความสำเร็จ တၢ်ကဲထီၣ်လိၣ်ထီၣ်ဒီး နကထံၣ်ဘၣ်တၢ်ဆိၣ်ဂ့ၤအါအါဂီၢ်ဂီၢ် လၢတၢ်အိၣ်မူပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤလၢကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ် ကိးဒံနီၢ်ဂၤဒဲးတဂီၤညါအံၤတက့ၢ်. အၤမ့ၣ်. တဂီၤညါ စံးဘျုးတၢ်တစု စံးဘျုး စံးဖိတစုနီၤ, စံးဘျုးန့ၣ် ပကိးဘၣ်တဘျုးဂၤ, အါတက့ၢ်လၢကိးဘၣ်ယဲၢ်ဂၤ နပကိးစ့ၢ်ကီးနီၤ, ကဲစံးဘျုး လၢကိးဖဲလဲၣ်ဘျီလဲၣ်န့ၣ် န့ၢ်ဘၣ်တၢ်ဂံၢ်တၢ်ဘါနီၤ, လၢ စရၣ်ပံလံး မ့ၢ်ဖီလီၤခံန့ၣ် ကိးလီၤစံးဖျ့ ပံလံးန့ၣ် စးဧၢ ယတၢ်ကူၣ်ဘၣ်ကူၣ်သ့တအိၣ်နီၤ တဂီၤညါ, ပတၢ်အိၣ်မူဒၣ်ဝဲ ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်, တခါလၢဘၣ်သန့ၤစးလၢကစၢ်ယွၤန့ၣ်လီၤ. ကဲသးလၢဒိၣ် อาจารย์สุริยงค์ ได้เวลา ใช่ครับ การประกาศข่าวประเสริฐเนาะ เป็นเรื่องที่ เป็นสิ่งที่ยิ่งใหญ่ของชีวิต တၢ်ထုကဖၣ်ယုာ်မူကွဲးလီၤဖဲန့ၣ် ပကစးဝံၤတၢ်လီၤက့ၤ ပကစးဝံၤတၢ် ကီၢ်ထဲနၤတနီၤ အဲလဲထိတနီၤ ကီၢ်စဲၣ်တဘျုးကးဒီးစုယဲၢ်နီၤ ကီၢ်စဲၣ်စးပြီပြီ ကမုၢ်ဂၤကၠီငါမိၢ်န့ၣ် ဖီၣ်တၢ်လံအါမုၢ်တဖၣ် ဂၤနာ်က့တၢ်ဂ့ၤအိၣ်လၢဟီၣ်တၢၣ်အိၣ်လၢဟီၣ်ခရူ ဒီးတဂီၤညါကဲထုးစးဝံၤတၢ် ဘၣ်န့ၣ်မ့ၢ်မုာ်မုာ်ဒီးအံၤန့ၣ် မုၢ်တဖၣ်န့ၣ် တဘျီညါတၢ်ခံယ့ၢ်ဒီး 6 နၣ်ရံၣ်န့ၣ် တၢ်တကပီၤနီၢ်ဆံးကဲဒဲးနီၤ. စးဧၢ ယတၢ်ကူၣ်ဘၣ်ကူၣ်သ့တဝဲဘၣ်, ဘၣ်ဆၣ်ယအဲၣ်ဒိးမၤနၢၤတၢ်မၤ, ဖံစးစူၢ်တူၢ်လိာ်ဘၣ် ယၤစးဧၢ, ဒ်ကမၤယဲၢ်လၢတၢ်မၤဂီၤ, အိ ယစးစး မိၢ်နၤဧၢ, မ့ၢ်ဘၣ်တူၢ်တၢ်ပီၢ်လၢနဂီၢ်, ဘၣ်ဆၣ်အတွၢ်တအိၣ်ဝဲဘၣ်, ဒီးယမၤဘၣ်ယၤလၢတၢ်မၤ, စးဧၢ ဆိလိၤ နဲလိယၤလၢတၢ်မၤ, ဒ်ကဘၣ်မၤယဲၢ်ဒ်လဲၣ်ဒ်လဲၣ်, မ်ယစုဒိၣ်ဆိလိၤ ယၤစးဧၢ, ဒ်ကမၤယဲၢ်လၢတၢ်မၤဂီၤ, အိ ယစးစး မိၢ်နၤဧၢ, မ့ၢ်ဘၣ်တူၢ်တၢ်ပီၢ်လၢနဂီၢ်, ဘၣ်ဆၣ်အတွၢ်တအိၣ်ဝဲဘၣ်, လဲၤလၢယမၤဘၣ်ယၤလၢတၢ်မၤ. အိ ယသးသး မိၢ်နၤဧၢ, မ့ၢ်ဘၣ်တူၢ်တၢ်ပီၢ်လၢနဂီၢ်, ဘၣ်ဆၣ်အတွၢ်တအိၣ် ဝဲဘၣ်, သုမၤဘၣ်ယၤလၢတၢ်မၤ, သုမၤဘၣ်ယၤလၢတၢ်မၤ. အၤမ့ၣ်. မုၢ်ဂ့ၤတတဲတစဲးဘံနီၤ, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဘၣ်ဆၣ်ဒီး ဃ့သးလၢယွၤလံ စီၤဒီးယွၤက့ၤပှၤတၢ်ကူၣ်ဘၣ်ကူၣ်သ့လီၤ. တဂီၤညါပကွၢ်တၢ်ထုကဖၣ်ယုာ်နီၤ, ฝากลูกสาวคนโต ไม่ค่อยสบาย กับโรงพยาบาลศิลป์นะ โรงที่ 20 อภิบาลศิลป์န့ၣ် ယဘှီရူၢ်ထံ 1 နီၤ လၢညါန့ၣ် တၢ်ရူၢ်ထံ 1 န့ၣ် တၢ်ရူၢ်ထံ 20 နီၤ, ခီညီဖးယံာ်လံယမၢ อภิบาลศิลป์ နံၣ် 20 နီၤ, 20 ปีที่แล้ว န့ၣ် ယဲယအိၣ်ရိၤနီၤ, အနံၣ် 20 လံအီၤ, ขอบคุณพระเจ้า ยอมรับพระเจ้าที่จะเข้ามาอยู่ในชีวิตของเรา เราจะเห็นความสำเร็จในชีวิต อาเมน เสร็จแล้ว သုမ့ၢ်ဂၤကၠီငါမိၢ်န့ၣ် ကဲထုးဂီၢ်နီၤ, မိၢ်နဂီၢ်ထံန့ၣ်လီၤ မ့ၢ်ဒနၤလၢဒၢလဲၣ်တဂီၤညါ อธิษฐานเผื่อวันนี้นะคะ หมอนัดตรวจที่โรงพยาบาลลำปาง ถ้าหนูไม่มีพระเจ้า ชีวิตหนูอาจจะเป็นคนขาดสติบ้าไปแล้ว ขอบคุณพระเจ้า မၤဆူၣ်ဆူၣ် ပဒိၣ်မုၢ် တဂီၤညါလၢကတၢ်ထုကဖၣ်ယုာ်နီတမံၤ တနီၤမံၤနၤအိၣ်လၢ စရၣ် စံရၣ်နီၤ, မ့ၢ်ဘၣ်တုၤဖးလၢဖိဂီၢ် ပဖးနီၤ อธิษฐานเรื่องหมอนัดและตรวจนะครับ ပကဘါထုကဖၣ်ကစၢ်ယွၤနီၤ. ကွဲးလီၤဖဲန့ၣ် ပကလဲၤဒ်တၢ်ထုကဖၣ်အဂ့ၢ်အကျိၤအဃိနီၤ. ပၢ်စီၤပယီၤဧၢ, တၢ်ဘျုးတၢ်ဖှိၣ်ဒိၣ်မးလၢတဂီၤညါ စံးဘျုးက့ၤနၤဒိၣ်ဒိၣ်အါ လၢယွၤနမၤတၢ်ဒိၣ်လၢပဂီၢ်လီၤ. တဂီၤညါ တၢ်ဘျုးတၢ်ဖှိၣ်ဒိၣ်ကတၢၢ်လၢ ပမၤန့ၢ်ဘၣ်တၢ်ဆၢကတီၢ်ဂ့ၤလၢပှၤဆၢထီၣ် ပမၤလိစ့ၢ်ကီးယွၤန့ၣ်ကလုၢ်ကထါ ကဲတၢ်ဂံၢ်တၢ်ဘါဒိၣ်မး တဂီၤညါ ကစၢ်ယွၤဒိၣ်ကတၢၢ်လီၤ. တၢ်ခဲလၢာ်ခဲဆ့အိၣ်လၢယွၤစုပူၤ တဂီၤညါ ပမၤဒၣ်ဝဲတသ့နီတခါဘၣ်. ပတၢ်အိၣ်မူပူၤန့ၣ် တမ့ၢ်ကပကဲပှၤကညီန့ၣ် အါဘျီန့ၣ် ပဖးဒိၣ်ဖးကဖၢလီၤပသး ပဆိကမိၣ်လၢပမၤစ့ ပလဲၤန့ၣ် ပဟူဟူဟူဘျီဒီး စံးဒီး စံးဘျီကတၢၢ်ဒီး အဃိန့ၣ် ဘၣ်ဆၣ်မ့ၢ်ကတၢၢ်လၢကျဲအဂ့ၤဘၣ်န့ၣ် တၢ်ဘျုးလီၤ. ဘၣ်ဆၣ်အါဘျီန့ၣ် ကတၢၢ်လၢကျဲတဂ့ၤဘၣ်. အဃိတဂီၤညါ ပၢ်ကစၢ်ယွၤဧၢ, ဒီးလိၣ်ဘၣ်တၢ်မၤစၢၤဒိၣ်မးလၢတဂီၤညါ လၢပသးပူၤကိးဖျၢၣ်ဒဲး ပကဘၣ်အၢၣ်လီၤတူၢ်လိာ်တၢ်မၤစၢၤလၢယွၤ, အၢၣ်လီၤဖးဒိၣ်ယွၤလၢတၢ်အိၣ်မူပူၤ, ဒီးတၢ်ဒိၣ်ကတၢၢ်န့ၣ် ပမၤဒၣ်ဝဲတသ့ဘၣ်. ဟီၣ်ခိၣ်ချၢခံဒံးဘ့ၣ်ညါန့ၣ် တၢ်လၢပမၤစ့လၢတနံၤညါန့ၣ် မ့ၢ်ဒၣ်လၢယွၤအဘျုးအဖှိၣ်, မ့ၢ်လၢယွၤတၢ်ဆိၣ်ဂ့ၤအဃိလီၤ. တဂီၤညါ ဆိၣ်လိာ်ပှၤလၢပတၢ်အိၣ်မူပူၤလၢပကဘၣ်သန့ၤသးလၢကစၢ်ယွၤဒိၣ်ထီၣ်အါထီၣ်, ဒီးဖးဂံၢ်ဖးဘါလၢယွၤအါထီၣ်, ဒီးပတၢ်အိၣ်မူဒၣ်ဝဲပကသ့ ဖးဒိၣ်ယွၤလၢပတၢ်အိၣ်မူပူၤကိးမုၢ်နံၤဒဲး ဒ်သိးယွၤတဂၤကမၤတၢ်လၢပသးအပူၤန့ၣ်လီၤ. ကိးမုၢ်နံၤဒဲးန့ၣ် အိၣ်ဒီးမၤစၢၤဘၣ်က့ၤတက့ၢ်. တဂီၤညါမၤစၢၤက့ၤပပုၢ်ပဖး အဝဲဒၣ်ကလဲၤလၢတၢ်ဆါဟံၣ်, ပကစၢ်နကိးဒီးမၤစၢၤတဂီၤညါလၢတၢ်လဲၤကွၢ်က့ၤတၢ်ဆူးတၢ်ဆါဒ်မီၢ်နါတအီၣ်အဃိ, အဃိဒီးပနာ်စ့ၢ်ကီးတုၤလၢ ယွၤနစိနကမီၤကမၤတၢ်, ဒီးတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ဘူးက့ၤဘျါက့ၤလံ လၢနစိနကမီၤ, ပၢ်ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါ, ဟ့ၣ်ဂံၢ်ဟ့ၣ်ဘါဘၣ်က့ၤန့ၣ်လီၤ. တၢ်လဲၤတၢ်က့ၤစ့ၢ်ကီး ဖးယံာ်ဖးထီ ယွၤနကဆှၢအီၤ လဲၤတၢ်မုာ်မုာ်က့ၤမုာ်မုာ်လၢယွၤနစိနကမီၤ, ယွၤနတၢ်ပၢတၢ်ဆှၢဆိၣ်ဂ့ၤဒီးမၤစၢၤတက့ၢ်. တဂီၤညါစရၣ်ထံရၣ် အဝဲဒၣ် ဘါထုကဖၣ်လၢဖိမုၣ်လၢအဆံတဂၤဂီၢ် တိပီဆူၣ်ဘၣ် လၢကစၢ်ယ့ၣ်ၡူးခရံာ်မံၤ မ်ကယွၤနက ယၤနစီဆှံပလၢၢ်ဘီထိဘီတဂီၤညါ မ်တၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ် ကဒိးန့ၢ်ဘၣ်တၢ်ကူစါယၤဘျါလၢကစၢ်ယွၤအအိၣ်, ဒီးကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် ဒီးပာ်လဲၤပာ်က့ၤပာ်ဖံးပာ်မၤ ယွၤနကဆှၢန့ၣ်လီၤ. နီၢ်ကစၢ်ဒၣ်ဝဲ တနွံညါကလဲၤအိၣ်ရိ အဖံဘါစံး အဃိန့ၣ်ဒီးလိၣ်ဘၣ်တၢ်မၤစၢၤ လၢယွၤနကိးဒီးမၤစၢၤလၢတၢ်လဲၤမၤလိတၢ် ဃုာ်ဒီးတံၤစ့ၢ်ကီး ယွၤခ့ယွၤပှၤတဖၣ် အိၣ်ဒီးမၤစၢၤဒီးပၢဆှၢဟံၣ်ဘါဘၣ်က့ၤတဂီၤညါတက့ၢ်. တဂီၤညါက့ၤဘါထုကဖၣ်တၢ်လၢစရၣ်စံးဘျုးယွၤအဂီၢ် စရၣ်စရံယိၤ အဝဲဒၣ် อธิษฐานเผื่อผมในการรับใช้นะ การประกาศ ข่าวประเสริฐ နီၤ. အဃိန့ၣ် က့ၤဘါထုကဖၣ်လၢယွၤနကဆိၣ်ဂ့ၤဒီးမၤစၢၤက့ၤစ့ၢ်ကီး စရၣ်စံးဘျုးယွၤ လၢတၢ်မၤယွၤဒီးဖံးတၢ်မၤ အကစၢ်ဒၣ်ဝဲစးအိၣ် တၢ်ဆၢခုကစီၣ်ဒီးဖံသးမါဒိၣ်မးလီၤ. ဒူၣ်ဖိထၢဖိဒီးတဒူၣ်ညါမၤယွၤအတၢ်, အဃိန့ၣ်စံးဘျုးယွၤအဘျုးအဖှိၣ်ဒိၣ်မး. အဃိန့ၣ်ကစၢ်နကဆှၢထီၣ်အခံ, ယွၤနကဟ့ၣ်ဘါအီၤ ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ကူၣ်ဘၣ်ကူၣ်သ့, တၢ်ဆါဆါတၢ်သ့ၣ်ညါနၢ်ပၢၢ် ခီဖျိလၢတၢ်မၤယွၤတၢ်ဖံးတၢ်မၤ, ကစၢ်နကဆိၣ်ဂ့ၤဒၣ်မၤစၢၤတၢ်ဆါတၢ်ဆၢခုကစီၣ်, ကဒိၣ်ထီၣ်လဲၢ်ထီၣ်မူထီၣ်ဂဲၤထီၣ်ရုၢ်ရုၢ်ခါဆူညါအဂီၢ်, ပၢ်စီဆှံယွၤဟဲလီၤဒီးတိစၢၤမၤစၢၤဒီးပၢဆှၢ ဟ့ၣ်ဂံၢ်ဘါဘၣ်က့ၤလၢတဂီၤညါတက့ၢ်. တဂီၤညါမၤစၢၤဘၣ်က့ၤစ့ၢ်ကီး မီၣ်လါ အဝဲဒၣ်လိၣ်ဘၣ်တၢ်ထုကဖၣ်တနံၤညါအံၤ ကလဲၤအိၣ်ရိမ် ในการรับใช้ของพระเจ้าที่คริสตจักร ขอนำเขาด้วย အဃိန့ၣ် ဘၣ်ထုကဖၣ်လၢတဂီၤညါ ကလဲၤအိၣ်ရိမ် ဃ့ဘါထုကဖၣ်လၢမီၣ်လါအဂီၢ်လၢတၢ်လဲၤမၤလိစ့ၢ်ကီးတၢ်, က့ၤလၢကစၢ်နကဆိၣ်ဂ့ၤဒၣ်မၤစၢၤဘၣ်က့ၤလၢတနံၤညါ ခီဖျိတၢ်မၤတၢ်ဆၢခုကစီၣ်တၢ်မၤ, လိၣ်ဘၣ်တၢ်ဂံၢ်တၢ်ဘါ လိၣ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအိၣ်ဒီးမၤစၢၤဒီးပၢဆှၢဂံၢ်ဘါဘၣ်က့ၤလၢတဂီၤညါတက့ၢ်. တဂီၤညါအံၤ อธิษฐานเผื่อสระโดะทุกๆคนที่อยู่ในประเทศไทย တဂီၤညါအံၤ ဘါထုကဖၣ်လၢကစၢ်ယွၤအခ့အပှၤ လီၤဆီဒၣ်တၢ်ပှၤလၢကဲယွၤအခ့အပှၤ ကဲစရဒိၣ် ဒီးကဲတၢ်အိၣ်ဖှိၣ်စရၣ် အိၣ်လၢတၢ်အိၣ်ကီၢ်ကၠီၣ်တဲၣ်အပူၤကိးဂၤဒဲးလၢတဂီၤညါအံၤ ပလိၣ်ဘၣ်တၢ်ထုကဖၣ် လၢကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤ ယွၤနခ့နပှၤကိးဂၤဒဲးလၢတဂီၤညါလၢ ကစၢ်ယွၤနကအိၣ်ဒီးမၤစၢၤအီၤ ပှၤကဲယွၤအခ့အပှၤန့ၣ် ပှၤတနီၤကွၢ်ဝဲဒၣ်တဲဒၣ် အတၢ်မုာ်ကတၢၢ်လီၤ. ဘၣ်တဲဒၣ် ဘီၣ်ထုမၤယွၤတၢ်န့ၣ်လီၤ. အဃိတဂီၤညါ တၢ်မၤကမ့ၢ်ပတဲလၢအညီ ပတဲလၢအဘီၣ်တၢ်မၤကပှၤတဘျုးဂၤညါတတိမၤသးမ့ၢ်ဘၣ်. အဃိန့ၣ် ပဝဲဒၣ်ပမၤဖးယံာ်ဖးယီၤလံ. ပတဲလၢမၤယွၤတၢ်န့ၣ်မုာ် အဃိန့ၣ် အစ့ဘျီဒီး အတၢ်ကီတၢ်ခဲအိၣ်က့ၤ. အဃိန့ၣ် ယွၤနကဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်ယွၤအခ့ယွၤပှၤ ဒီးကစၢ်ယွၤနပျဲၢ်နဘီၣ်ကိးဂၤဒဲးလၢတဂီၤညါ ဒ်သိးကဘၣ်ဘျုးဘၣ်ဖှိၣ်လၢကစၢ်ယွၤ တနီၤနီၤတအိၣ်ဆူၣ်အိၣ်ချ့လၢၤဘၣ် တနီၤနီၤန့ၣ် စူးကွၢ်ဆါဃဲးလံ. ယွၤနကဟဲလီၤဒီးတိစၢၤမၤစၢၤဒီးပၢဆှၢဘၣ်က့ၤလၢတဂီၤညါ အိၣ်ဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘါစၢၤဘၣ်က့ၤစ့ၢ်ကီး ပဖိဒိၣ်မုၣ်နီၤ စတၢ်ဖီ အဝဲဒၣ်လိၣ်ဘၣ်တၢ်မၤစၢၤလၢယွၤအအိၣ် လါကစၢ်ဟံၣ်ဃီဒၣ်ဝဲန့ၣ် ဒီတမူထံညါန့ၣ် ဘၣ်ယွၤတဒၢလီၤ. အဃိန့ၣ်ဒီးလိၣ်ဘၣ်တၢ်ထုကဖၣ်ဒိၣ်မး လၢယွၤနကအိၣ်ဒီးမၤစၢၤအနီၢ်ကစၢ်ဒၣ်ဝဲ ကကျဲးစၢးအိၣ်မူလၢအဂ့ၤကတၢၢ်လီၤ. ဒီးကကျဲးစၢးအိၣ်မူလၢယွၤအကျဲ ဒ်သိးဒီးကကဲထီၣ်တၢ်ကပီၤ ကကဲထီၣ်တၢ်ဆိၣ်ဂ့ၤ လၢပှၤအါဂၤအဂီၢ် လၢကထံၣ်ဘၣ်က့ၤကစၢ်ယွၤဒံး ဒီးကကဲတၢ်ချံတၢ်ဆးလၢအဂ့ၤလၢကမဲထီၣ်စးထီၣ်ခါဆူညါအဂီၢ်တရူးဒံး ပၢ်စီဆှံယွၤလိၣ်ဘၣ်တၢ်မၤစၢၤလၢအဂီၢ် အိၣ်ဒီးမၤစၢၤဒီးပၢဆှၢဂံၢ်ဘါဘၣ်က့ၤလၢတဂီၤညါတက့ၢ်. တဂီၤညါမၤစၢၤဘၣ်က့ၤ ရၢၡတၢ်နံၤ အဃိန့ၣ် ဘါထုကဖၣ်လၢ เผื่อหนูและลูกๆ มีใจเข้มแข็ง และรับมือกับสิ่งที่เกิดขึ้นกับครอบครัว ขอให้ผ่านไปด้วยดี တဂီၤညါလၢ ဖိဒိၣ်မုၣ်အဒူၣ်ဖိထၢဖိဒၣ်ဝဲ ဒီးလိၣ်ဘၣ်တၢ်ဂံၢ်တၢ်ဘါ လၢကစၢ်ယွၤအအိၣ် လၢယွၤနကအိၣ်ဒီးမၤစၢၤအီၤ ပၢဆှၢဘၣ်က့ၤတၢ်အိၣ်မူဒီးဃုာ်ဒီးဖိမုၣ်ဖိခွါ ဖိလံၤကိးနီၢ်ဂၤဒဲးလၢ ဒူၣ်ဖိထၢဖိအပူၤ ဒ်သိးကအိၣ်ဒီးတၢ်စူၢ်စူၢ်ဆါဆူၣ် တၢ်စူၢ်မံဆါမုာ်လၢဒူၣ်ဖိထၢဖိအပူၤ ကစၢ်ယွၤနကအိၣ်ဒီးတၢ်ခဲလၢာ်ခဲဆ့ ပၢဘၣ်ဒူၣ်ဖိထၢဖိတဒူၣ်အံၤ လၢအဝဲဒၣ်ကခီဖျိ အတၢ်အိၣ်မူဒၣ်ဝဲစ့ ဂ့ၤဂ့ၤဘၣ်ဘၣ်န့ၣ် အတၢ်လိၣ်ဒၣ်ဝဲ ပနၢ်တပၢၢ်ခဲလၢာ်ဘၣ် ဘၣ်ဆၣ်ဒီး ကစၢ်ယွၤနထံၣ်ဒီးနသ့ၣ်ညါလီၤ. ပလိၣ်ဘၣ်လၢကစၢ်ယွၤနကအိၣ်ဒီးမၤစၢၤဒီးဟ့ၣ်ဘၣ်ဘၣ်က့ၤလၢတဂီၤညါ ဒ်သိးဒီးကစၢ်ယွၤနကဆှၢအတၢ်အိၣ်မူ ဒီးဒိးန့ၢ်ဘၣ်က့ၤတၢ်ပၢတၢ်ဆှၢလၢကစၢ်ယွၤအအိၣ်ဒိၣ်ဒိၣ်အါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်လီၤ. ပၢ်စီဆှံယွၤ တၢ်ဘျုးတၢ်ဖှိၣ်ဒိၣ်မး တဂီၤညါ စံးဘျုးကစၢ်ယွၤအဘျုးအဖှိၣ်ဒိၣ်မး တနွံညါ ပကခးထီၣ်ဒီးပခီၣ်တနွံဒီး လၢတၢ်လဲၤတၢ်က့ၤ တၢ်ဖံးတၢ်မၤလၢပကမၤလီၤဆီဒၣ်ဝဲလၢပအိၣ်လၢကစၢၢ်ခိၣ်ကလိကျါ ပှၤလၢဖံးအီၣ်တၢ်မၤအီၣ်တၢ်လၢနီၢ်ခိနီၢ်ခီသ့ၣ်တဖၣ် ဒီးကဘၣ်ဖီဘု ဒီးကဘၣ်ဘီဘုခဲစၢ် တဘျုးမံၤညါ တမ့ၢ်ကမူခိၣ်စူၤတခါန့ၣ် တစူၤတဒီကွဲဘၣ် စူၤဃါဃဲ လီၤဆီတၢ်လီၢ်လၢပအိၣ်အံၤန့ၣ် စူၤရၣ်ကျါ ဒီးပကွၢ်တၢ်လီၢ်အါတီၢ်န့ၣ် တၢ်စီဒိၣ်ဆံးဒံး စံးဘျုးယွၤအဘျုးအဖှိၣ် မ့ၢ်ကတဂီၤညါန့ၣ် ကနၣ်စ့ၢ်ကီးသုးလၢ တနွံညါကမ့ၢ်နွံလၢမုာ်ကတၢၢ် လၢဒီပုၢ်ဝဲၢ်သ့ၣ်တဖၣ်ကဖံးအီၣ်တၢ်မၤအီၣ်တၢ် ဒီးကန့ၢ်ဘၣ်က့ၤတၢ်ဆူးတၢ်ဆါ ဒီးကန့ၢ်ဘၣ်က့ၤတၢ်ဂံၢ်တၢ်ဘါလၢကစၢ်ယွၤအအိၣ် ဒီးလိၣ်ဘၣ်တၢ်ဆိၣ်ဂ့ၤလၢနၤဒီး ယွၤနမၤတၢ်စ့လၢပဂီၢ်ခဲလၢာ်လီၤ. ယွၤနကလုၢ်ကထါတဂီၤညါ အုၣ်စါလီၤတံၢ်လံ. တၢ်လၢယွၤမၤတစ့ဘၣ်တအိၣ်နီတမံၤဘၣ်. အဃိန့ၣ် တဂီၤညါ ပမၤတစ့ဘၣ်. အဃိန့ၣ် ပတသန့ၤပသးလၢနၤ ပအၢၣ်လီၤနီၢ်နီၢ်လီၤတဂီၤညါလၢ ပမၤတစ့ဘၣ် ပတၢ်ဂံၢ်တၢ်ဘါဒၣ်ဝဲ ဒီးပဃ့တၢ်မၤစၢၤလၢနၤတဂီၤညါ ကစၢ်ယွၤနကလုၢ်ကထါ ကိးထီၣ်နၤ နကစံးဆၢပှၤတဂီၤညါ ပကိးထီၣ်နၤပၢ်ကစၢ်ယွၤ လၢတၢ်စူၢ်တၢ်နာ်တၢ်သးတဖျၢၣ်ဃီတဂီၤညါ ပဃ့ကညးနၤဒိၣ်မးလီၤ. လၢယွၤနကမၤစၢၤက့ၤ နဖိနလံၤ နဖိမုၣ်ဖိခွါတဖၣ်လၢတၢ်ဖံးတၢ်မၤအပူၤ ဒီးတၢ်ကယီထီၣ်က့ၤ ဒီးဒီပုၢ်ဝဲၢ်တဖၣ်ကန့ၢ်ဖီက့ၤဘုလၢအစူၢ်အကၠီ အဃိန့ၣ် လိၣ်ဘၣ်တၢ်ဂံၢ်တၢ်ဘါလၢယွၤနကဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးနၤလၢတၢ်ခဲလၢာ်ခဲဆ့လီၤ. တနံၤအံၤပဆှၢဘၣ်က့ၤဖိမုၣ်ဖိခွါဖိလံၤ လၢကလဲၤဖံးလိမၤလိတၢ်, ဒီးဖိလံၤဖိပြံဆံးဆံးတဖၣ်, ယွၤနကဆိၣ်ဂ့ၤကိးဒံကိးနီၢ်ဂၤဒဲး လၢလီၢ်ကျဲဒၣ်ဝဲ ဆိၣ်ဂ့ၤဒီးမၤစၢၤက့ၤ, ပဝဲဒၣ်မိၢ်ပၢ်လၢတၢ်ဖံးတၢ်မၤတဂၤလၢပလီၢ်ပကျဲဒၣ်ဝဲ ယွၤနကဆှၢပှၤလီၤ. တနံၤအံၤကမ့ၢ်မုၢ်နံၤလၢမုာ်ကတၢၢ်လၢပထံၣ်ဘၣ်တၢ်ဆိၣ်ဂ့ၤ, ယွၤနက့ၤလီၤပှၤ တနီၤနီၤဃိဒၣ်တၢ်ကီတၢ်ခဲဒၣ်ဝဲလၢတၢ်အိၣ်မူပူၤပနၢ်ပၢၢ်ကၠီတစ့ဘၣ်, ဘၣ်ဆၣ်ဒီးယွၤနနၢ်ပၢၢ်နသ့ၣ်ညါဂ့ၤကတၢၢ်လီၤ. ယွၤနကဟ့ၣ်ဂံၢ်ဘါဘၣ်က့ၤဒီးဝဲကိးနီၢ်ဂၤဒဲး ဘၣ်ဆူးဘၣ်ဆါလီၤဘှံးလီၤတီၤ, ကယွၤနကအိၣ်ဒီးမၤစၢၤအီၤတနီၤနီၤဘၣ်ကိၢ်ဘၣ်ဂီၤ, ကယွၤနကမၤစၢၤအီၤတနီၤနီၤအိၣ်စ့ၢ်ကီးလၢတၢ်နးတၢ်ဖှီၣ်အပူၤ, ယွၤနကထုးထီၣ်က့ၤ တနီၤအိၣ်စ့ၢ်ကီးတၢ်လီၤဃံလီၤတီၤလီၤ, ယွၤနကဂဲၤဝံၤဆဲးထၢၣ်က့ၤအီၤလၢတဂီၤညါ ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပစံးဘျုးက့ၤနၤလၢတၢ်ခဲလၢာ်ခဲဆ့ ပဃ့နၤခီဖျိလၢကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်. ฮาเลลูยา စံးဘျုးယွၤဘျုးဖှိၣ်နီၤ. พี่พลอยอธิษฐานเผื่อครอบครัวด้วยนะคะ โอเคเนาะ မ်ကယွၤဆိၣ်ဂ့ၤ နီၢ်ဖံဖီဒူၣ်ဖိထၢဖိလၢတဂီၤညါ, ယွၤကဆှၢနၤဂ့ၤဂ့ၤဘၣ်ဘၣ်နီၤ လၢယွၤဘျုးဖှိၣ်ယွၤစိကမီၤစ့ၢ်ကီးဒိၣ်ဒိၣ်အါန့ၣ်လီၤ. မ်ယွၤဆိၣ်ဂ့ၤဒၣ်ဝဲကိးနီၢ်ဂၤဒဲးတဂီၤညါနီၤ လဲၤတၢ်မုာ်မုာ်က့ၤမုာ်မုာ်အီၣ်ကွံာ်ကွံာ် မ့ၢ်မုာ်မုာ်ခဲမးခီ ပကထံၣ်သးလၢခဲမုၢ်ဆ့ၣ်နီၤ လၢယဲၢ်နၣ်ရံၣ် ဆီၣ်မံနီၤကဲထၢတဂ့ၤ ဘူၣ်တၢ်ဘါတၢ် က့ၤစ့ၢ်ကီးတၢ်ဂံၢ်တၢ်ဘါလၢယွၤအအိၣ် မ်ယွၤဒိၣ်ထီဘိလၢပတၢ်အိၣ်မူပူၤ နကထံၣ်ဘၣ်တၢ်ဆိၣ်ဂ့ၤ နကထံၣ်ဘၣ်ကျဲဃ့ၢ်ထီၣ်ကိးမးဂီၤဒဲးလီၤ လၢတၢ်အိၣ်မူပူၤန့ၣ် မ်ယွၤဆိၣ်ဂ့ၤပှၤကိးနီၢ်ဂၤဒဲးတက့ၢ်နီၤ. Bye.